ကထါတဘျီဘၣ်တဘျီဘၣ်အဃိ ပစံးယွၤတၢ်ဘျုးလီၤ. ပစံးဘျုးစ့ၢ်ကီး ပ အ့ဘ့းန့စၢ်အတၢ်အိၣ်ဖှိၣ် လၢအိၣ်ဒီးတၢ်ရဲၣ်တၢ်ကျဲၤ လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ တၢ်မၤလိမၤဒိးလံာ်စီဆှံတနွံတဘျီတနွံတဘျီ, ဒီးပန့ၢ်ဘၣ်တၢ်အခွဲးအယာ်လၢ ပကနုာ်လီၤမၤသကိးဘၣ်, နုာ်လီၤမၤလိသကိးဘၣ်လံာ်စီဆှံဒီးအဝဲသ့ၣ်အဃိသတးဒီး ပစံးဘျုးက့ၤယွၤလီၤ. ကစၢ်အမံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. နၣ်ရံၣ်အံၤ ပအိၣ်လၢဆဲးကျိးန့ၢ်တီၢ်အပူၤ လၢတၢ်မၤလိမၤဒိးကစၢ်ယွၤအကလုၢ်ကထါအဂီၢ်လီၤ. ကစၢ်သးဘိယွၤဧၢ, ပဃ့ကညးယွၤလၢ ပျၢ်ပတၢ်ဂံၢ်စၢ်ဘါစၢ်လၢအိၣ်နုာ်တဃာ်တၢ်ဆိၣ်ဂ့ၤဆိၣ်ဝါအကျဲ, ဒီးဟဲလီၤအိၣ်ဒီးပှၤလၢပတၢ်မၤလိတဘျီညါအံၤ, ခီၣ်ထံးခၢၣ်သးကတၢၢ်ကလဲာ်သးဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် ပသရၣ်လၢအဟ့ၣ်ခီဟ့ၣ်နီၤပှၤလၢ ကစၢ်ယွၤအကလုၢ်ကထါ, ဖှူအီၤလၢနသးစီဆှံတၢ်စံးတၢ်ကတိၤ ကအိၣ်ဒီးအထူအစီသဟီၣ်လၢလၢပှဲၤပှဲၤ လၢကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပဝဲဒၣ်ပှၤလၢအမၤလိတၢ်သ့ၣ်တဖၣ်အဂီၢ်ကသ့န့ၣ် မၤစၢၤက့ၤအီၤန့ၣ်တက့ၢ်. ဒီးဒ်န့ၣ်အသိး ပဝဲဒၣ်ပှၤလၢအမၤလိတၢ်သ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသးလၢလၢပှဲၤပှဲၤ, ယွၤအသးစီဆှံကအိၣ်ဒီးပှၤ, တၢ်လၢပမၤလိန့ၢ်အီၤသ့ၣ်တဖၣ် ပကတိၢ်နီၣ်အီၤ, ပကနၢ်ပၢၢ်အီၤလီၤတံၢ်လီၤဆဲးအဂီၢ်န့ၣ် ပျဲနသးပှၢ်စီဆှံဒုးသ့ၣ်ညါပှၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပသရၣ်လၢ အဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ကစၢ်သးဘိယွၤဧၢ, တၢ်စံးတၢ်ကတိၤတထံၣ်လၢ်လၢ်, ဒီးတၢ်ဆိကမိၣ်တၢ်ကူၣ်ထီၣ်ဖးလီၤတၢ်ရဲၣ်တၢ်ကျဲၤခဲလၢာ်ခဲဆ့ ကမ့ၢ်ဒၣ်ဝဲယွၤအတၢ်ဟဲခီဖျိသးလၢယွၤ, ယွၤအတၢ်စိာ်ဆှၢ, ယွၤအတၢ်ဆိၣ်ဂ့ၤအီၤ, ဒီးအတၢ်စံးတၢ်ကတိၤအိၣ်ဒီးအစိအကမီၤအလၤကပီၤအကဟုကညီၤ လၢယွၤအတၢ်အိၣ်ဖှိၣ်အဃိကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပဆဲးကျိးန့ၢ်တီၢ် စဲအိၣ်ဖီအိၣ်ခဲလၢာ်ခဲဆ့လၢပသူ phone မ့ၢ်ဂ့ၤ computer မ့ၢ်ဂ့ၤ ခဲလၢာ်ခဲဆ့ကလဲၤသးဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စး, တၢ်ကီတၢ်ခဲတၢ်တြီမၤတၢ်သုတအိၣ်ထီၣ်တဂ့ၤ, ပကမၤလိဘၣ်တၢ်မုာ်မုာ်လၢခီၣ်ထံးခၢၣ်သးကတၢၢ်ကသ့အီၤန့ၣ် မၤစၢၤက့ၤပှၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ် ဆိၣ်ဂ့ၤက့ၤပဝဲကိးဂၤဒဲး, ဒီးဆိၣ်ဂ့ၤက့ၤသရၣ်လၢအသိၣ်လိတၢ်လၢနၣ်ရံၣ်တက့ၢ်. ပဃ့ခဲလၢာ်ပစံးဘျုးယွၤခီဖျိနဖိအခရံာ်မံၤအဃိလီၤ. တဲပၢ်ယွၤဧၢ, အၤမ့ၣ်. တၢ်ဘျုးလီၤနီၤ, ကဲပဟ့ၣ်လီၤတၢ်ဆၢကတီၢ်လၢသရၣ်စံလၢစုပူၤနီၤ. စံးဘျုးကစၢ်ယွၤလၢပထံၣ်လိာ်ဘၣ်ပသးလၢတဂီၤညါဒီးလံနီၤ. ယက share screen. တဂီၤညါအံၤန့ၣ်မ့ၢ်ဝဲဒၣ်ပကမၤလိဝံၤက့ၤဝဲဒၣ်ပလံာ်ဘၣ်ဃးလၢ Healing in the Early Church ဒီးအန့ၣ်မ့ၢ်ဝဲဒၣ်ပကမၤအကတၢၢ်တနွံ, အန့ၣ်ပကမၤကတၢၢ်က့ၤတဂီၤညါအံၤ တၢ်မၤလိဝံၤဒီး ပကထံၣ်လိာ်သးလၢလံာ်အသီတဘ့ၣ်ဆူမဲာ်ညါ, တၢ်ဂ့ၢ်အသီတခါဆူမဲာ်ညါန့ၣ်လီၤ. Okay, တၢ်ဘျုးဖးဒိၣ်. မ့မ့ၢ်လၢတဂီၤညါန့ၣ်မ့ၢ်ဝဲဒၣ် Healing in the Early Church General အန့ၣ် conclusion. အိၣ်ဒီးတၢ်ဂ့ၢ်လၢပကတဲသကိးတဂီၤညါ အိၣ်ဒီးတၢ်ဂ့ၢ်သၢခါ, ဘၣ်ဃးလၢကျဲတဖၣ်လၢတၢ်မၤဘျါ ဒီးတၢ်ဟီထီၣ်တၢ်နါန့ၣ် တုၤလၢတၢ်ဃုထံၣ်သ့ၣ်ညါသပှၢ်ကတၢၢ်န့ၣ် မ့ၢ်မ့တမ့ၢ်န့ၣ်ကဖျါဖဲန့ၣ်, ဝံၤဒီးတၢ်ဂ့ၢ်အဂၤတနီၤနီၤလၢမုၢ်မဆါတနံၤအံၤ ပဝဲတၢ်အိၣ်ဖှိၣ်သ့ၣ်တဖၣ်အဂီၢ် ကမ့ၢ်တၢ်မနုၤလၢပကမၤလိတၢ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်န့ၣ်န့ၣ် တၢ်မၤဘျါလၢပစးလီၤမၤလိအီၤလၢလါတဘ့ၣ်အခီၣ်ထံး သၢနွံတနွံ, တနံၤညါန့ၣ် လွံၢ်နွံတနွံ အကတၢၢ်တနွံန့ၣ်န့ၣ်, တနံၤညါန့ၣ်ကမ့ၢ်ဝဲဒၣ်ပက့ၤဆိးက့ၤပတၢ်ဂ့ၢ်သ့ၣ်တဖၣ်လၢပကတဲသကိးက့ၤအီၤ. ပကွၢ်လၢလံာ်စီဆှံအသီတကတြူၢ်အပူၤန့ၣ်န့ၣ် ထံၣ်ဘၣ်လၢတၢ်ဆူးတၢ်ဆါတဖၣ်န့ၣ်န့ၣ်အိၣ်ဝဲဒၣ် ဒီးဘၣ်ဝဲဒၣ်တုၤလၢတၢ်အိၣ်ဖှိၣ်ခိၣ်နၢ် ပှၤမၤတသးခုကစီၣ် ဒီးသရၣ်ဒိၣ်သမါထီသ့ၣ်တဖၣ်စ့ၢ်ကီးလီၤ. ပကထံၣ်ဘၣ်ဒိဒ်သိးစီၤပီလူးမ့ၢ်ဂ့ၤ အိၣ်ဒီးတၢ်ဆူၣ်လၢအပူၤ, ဒီးစီၤအ့ပၤဖြီဒံတူး ဖဲဖံလံးပံးအဆၢဒိၣ် 2 အဆၢဖိ 25 တုၤလၢ 27, ဝံၤဒီးစီၤတံၤမသ့းအနီၢ်ကစၢ်ဒၣ်ဝဲမ့ၢ်ဂ့ၤ, 1 တံၤမသ့း 5:23 စီၤတံၤမသ့းဘၣ်တၢ်ဟ့ၣ်ကူၣ်အီၤလၢကအီကသံၣ်ဒ်မ့ၢ်ဝဲဒၣ် wine မ့ၢ်နီၤ, ဒီးဒ်သိးန့ၣ် စီၤတြီၤဖံမူသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်မ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဃိဒီးဒုးနၢ်ပၢၢ်ပှၤလၢတၢ်လၢတၢ်ဆူးတၢ်ဆါန့ၣ်န့ၣ် တမ့ၢ်ဘၣ်ထဲပှၤပတီၢ်မုၢ်ဘၣ်, ပှၤမၤတသးခုကစီၣ်စ့ၢ်ကီးဘၣ်သ့လီၤ. အဃိဒီးဖဲအဲၣ်ဒိးတဲမနုၤလဲၣ်န့ၣ်န့ၣ်, မုၢ်မဆါတနံၤတၢ်ကစီၣ် ပှၤစံၣ်တဲၤတဲလီၤတၢ်တနီၤမနုၤန့ၣ် အမ့ၢ်တဲဒၣ်လၢပဆါတသ့ဘၣ်, နီၢ်နီၢ်ဆါသ့ဝဲသ့ ပအိၣ်လၢဟီၣ်ခိၣ်လၢအလီၤကမၣ်တဘ့ၣ်န့ၣ်, နီၢ်နီၢ် တၢ်ဆူးတၢ်ဆါန့ၣ်တမ့ၢ်ဝဲဒၣ် လက္ခဏာလၢ ကစၢ်ယွၤဆိၣ်အၢပှၤဘၣ်. တၢ်ဆူးတၢ်ဆါန့ၣ်တမ့ၢ်စ့ၢ်ကီးလၢယွၤလဲၤသဒၣ်ပှၤစ့ၢ်ကီးဘၣ်. နာ်က့ဒီးတၢ်ဆူးတၢ်ဆါတနီၤမူန့ၣ်န့ၣ် လၢယွၤလၤကပီၤကူၣ်ဖျါထီၣ်အဂီၢ် ပကဘၣ်လဲၤခီဖျိကိးစ့ၢ်ကီးလီၤ. အန့ၣ်ဒုးနၢ်ပၢၢ်ပှၤဒ်န့ၣ်, ဒီးပှၤခရံာ်ဖိတဖၣ်န့ၣ်န့ၣ် တပူၤဖျဲးဒီးတၢ်ဆူးတၢ်ဆါနီတဂၤဘၣ်. ဒီးခရံာ်ဖိခိၣ်နၢ်မ့ၢ် ခရံာ်ဖိတဂၤလၢ်လၢ်န့ၣ်န့ၣ် တပူၤဖျဲးဒီးတၢ်ဆူးတၢ်ဆါနီတဂၤဘၣ်. ဒီးတၢ်ဆါတနီၤန့ၣ်န့ၣ် ဟဲခီဖျိလၢတၢ်ဒဲးဘးဒ်မ့ၢ်, အန့ၣ်ဒ်ပှၤယူဒၤဖိအလုၢ်အလၢ်နာ်ဝဲစ့ၢ်ကီး, ဒ်မ့ၢ်ဆီလီၤ. တၢ်ဆါတနီၤ ခီပညီန့ၣ်န့ၣ် consequence နီၤ, တၢ်လၢပမၤဒီးပဘၣ်တူၢ်ဘၣ်က့ၤအိၣ်စ့ၢ်ကီးလီၤ. အဒိပသ့ၣ်ညါလၢမ်သးဟဲပအီၣ်, ဒီးဖဲပကဖုဆါ, တၢ်သ့ၣ်တဖၣ်ဒ်န့ၣ် တၢ်ဒဲးဘးအဘူးအလဲဒ်တၢ်ဆါတနီၤန့ၣ်ကမ့ၢ်စ့ၢ်ကီး, ဒီးတၢ်လီၤလးန့ၣ် တဟဲစ့ၢ်ကီးလၢတၢ်ဘျၢထံစ့ၢ်ကီးဘၣ်. ခီပညီတၢ်ဆါဒ်အိၣ်လၢတၢ်မၤဘျါန့ၣ်န့ၣ် တမ့ၢ်ဟဲဒ်သိးဒီး magic စ့ၢ်ကီးဘၣ်, အိၣ်ဒီးအ reason စ့ၢ်ကီးလီၤ. ဘၣ်မနုၤန့ၣ် ပှၤတနီၤမူန့ၣ် ဆိကမိၣ်လၢမ့ၢ်ဘျၢထံန့ၣ် ဘျါလီၤ. ဒီးဆိကမိၣ်လၢဘျၢထံန့ၣ် ဒိးန့ၢ်ဘၣ်တၢ်လီၤလးလီၤ. ဖဲန့ၣ်တၢ်မၤဘျါန့ၣ်န့ၣ် ဟဲထဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်အစိကမီၤလီၤ. ဒုးနၢ်ပၢၢ်ပှၤဒ်န့ၣ်, ဒီးပဘၣ်ဆူးဘၣ်ဆါသ့လီၤမ့ၢ်, ဒီးတၢ်ဆါန့ၣ် ဒုးနၢ်ပၢၢ်ပှၤလၢတဘျီန့ၣ် ကမ့ၢ်စ့ၢ်ကီးတၢ်ဒဲးဘးအဘူးအလဲ, မ့တမ့ၢ်တၢ်လၢပမၤပဘၣ်အဘူးအလဲအဒိ, ပှၤတဂၤန့ၣ်န့ၣ် တူၢ်လိာ်ကစၢ်ယ့ၣ်ၡူးခရံာ်လီၤမ့ၢ်, နာ်က့ခီဖျိလၢအဝဲအိၣ်ဒီး HIV အဃိသတးဒီး အဝဲကဘၣ်ကွၢ်ဆၢၣ်မဲာ်ဝဲဒၣ် syndrome သ့ၣ်တဖၣ်, ဒီးကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢ ဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်ကအိၣ်လီၤ. နာ်က့ဒီးအတၢ်ဒဲးဘးဒုးပျၢ်, နာ်က့ဒီးတၢ်အဘူးအလဲလၢဘၣ်ဟ့ၣ်ဒုးကအိၣ်စ့ၢ်ကီး, ဒ်သိးတဘျီဘျီန့ၣ်န့ၣ် ပှၤဘၣ်ဆူးဘၣ်ဆါလၢမုၢ်ဆါတနံၤ cancer သ့ၣ်တဖၣ်မ့ၢ်ဂ့ၤ, အတၢ်ဒဲးဘးပျၢ် ကစၢ်ယွၤတူၢ်လိာ်အီၤ မ့ၢ်လၢဃ့ကညးဝဲ, နာ်က့ဒီးမ့မ့ၢ်လၢတၢ်လၢအတူၢ်ဒုးကဘၣ်တူၢ်ဝဲစ့ၢ်ကီးလီၤ. ဒ်လဲၣ်လဲၣ်န့ၣ် တၢ်မၤဘျါသ့ၣ်တဖၣ်န့ၣ် တဟဲဝဲဒၣ်လၢ ပအိၣ်မူဝဲဒၣ်ဒ်သိးဒီး လုၢ်လၢ်, ခီပညီလုၢ်လၢ် ပဝဲပှၤခရံာ်ဖိပလုၢ်လၢ်န့ၣ် တၢ်ဘျၢထံသ့ၣ်တဖၣ်, လုၢ်လၢ်သ့ၣ်တဖၣ်အံၤန့ၣ် မၤဘျါအီၤတသ့ဘၣ်. တၢ်လၢတၢ်မၤဘျါနီၢ်နီၢ်န့ၣ် ဟဲဒၣ်လၢကစၢ်ယ့ၣ်ၡူးခရံာ်အမံၤအစိကမီၤပူၤလီၤ. ဒီးပထံၣ်ဘၣ်လၢ ရိမ့ၤ 15 အဆၢဖိ 18, 19, 2 ကရံၣ်သူး 12, 12 မ့ၢ်န့ၣ် ဒုးသ့ၣ်ညါပှၤဝဲဒၣ်လၢ တၢ်မၤဘျါန့ၣ်ဟဲဒၣ်လၢ ကစၢ်ယ့ၣ်ၡူးခရံာ်အစိကမီၤ, ကစၢ်ယ့ၣ်ၡူးခရံာ်အမံၤအစိကမီၤပူၤန့ၣ်လီၤ. ဒီးတနီၤန့ၣ်အိၣ်ဒီးသးအတၢ်ဟ့ၣ်, ပှၤတနီၤမ့ၢ်ဘျါန့ၣ်န့ၣ် မၤဘျါတၢ်သ့ ဘါထုကဖၣ်ပှၤဘျါန့ၣ်န့ၣ် ခီပညီအိၣ်ဒီးသးအတၢ်ဟ့ၣ် ပကိးလၢ the gift of the Holy Spirit. တနီၤမ့ၢ်အိၣ်ဒီးသးအတၢ်ဟ့ၣ်အတၢ်မၤဘျါ, 2 ကရံၣ်သူး 12 န့ၣ် တၢ်ဟ့ၣ်အကျါတမံၤန့ၣ် ပာ်ဃုာ်ဒီးတၢ်မၤဘျါ. အဃိဒီးပှၤသ့ၣ်တဖၣ်အံၤန့ၣ် မၤဒိးန့ၢ်ဘၣ်တၢ်မၤဘျါ, ဒီးတၢ်မၤဘျါတနီၤနီၤန့ၣ် ဟဲခီဖျိလၢမနုၤလဲၣ်န့ၣ် လၢတၢ်အိၣ်ဖှိၣ်သးပှၢ်သ့ၣ်တဖၣ် ပာ်ထီၣ်စုဖုဝဲလၢသိဒီးဘါထုကဖၣ်အဃိစ့ၢ်ကီး အိၣ်စ့ၢ်ကီးလီၤ. ဒီးဒုးနၢ်ပၢၢ်ပှၤလၢပဘၣ်ဆူးဘၣ်ဆါသ့, နာ်က့ဒီးတၢ်မၤဘျါန့ၣ် ဟဲလၢကစၢ်ယ့ၣ်ၡူးခရံာ်အမံၤလီၤ. ဝံၤဒီးတၢ်မၤဘျါတနီၤန့ၣ် ဟဲခီဖျိလၢပှၤန့ၣ်အိၣ်ဒီးသးအတၢ်ဟ့ၣ်လၢဘါထုကဖၣ်အဃိပှၤဘျါ, ဒီးတၢ်မၤဘျါတနီၤန့ၣ် ခီဖျိလၢ အတဲာ်လီၤကျဲၤလီၤအတၢ်ကမၣ်ဒ်စီၤယၤကိာ်ပာ်ဖျါအသိး, ဒီးလဲၤဃ့တၢ်ထုကဖၣ်လၢတၢ်အိၣ်ဖှိၣ်သူၣ်က့သးပှၢ်စ့ၢ်ကီး ဘျါစ့ၢ်ကီးလီၤ. နာ်က့ဒုးနၢ်ပၢၢ်ပှၤလၢတၢ်လၢတၢ်မၤဘျါန့ၣ်န့ၣ် တဟဲဝဲဒၣ်လၢပအိၣ်မူလၢလုၢ်လၢ်အပူၤဘၣ်, မ့ၢ်တခီပအိၣ်မူလၢတၢ်နာ်အပူၤလီၤ. ဒ်သိးန့ၣ်ပထံၣ်ဘၣ်လၢတၢ်မၢဖိသ့ၣ်တဖၣ်အစိၤန့ၣ်န့ၣ် တၢ်လီၤလး တၢ်မၤဘျါ ဒီးတၢ်မၤမူထီၣ်တဖၣ်န့ၣ်န့ၣ်အိၣ်လီၤ. အဒိပထံၣ်ဘၣ်စီၤပီလူးနီၢ်ကစၢ်ဒၣ်ဝဲမ့ၢ် စီၤပ့းတရူးနီၢ်ကစၢ်ဒၣ်ဝဲန့ၣ်န့ၣ် အကဒုဒၣ်က့ၤအမ့ၢ်ဂ့ၤ, ဒီးပမၤလိဘၣ်ဝံၤလံ စီၤပီလူး ခါဘၣ်မ့ၢ်ဂ့ၤ, ပဝးဖိသ့ၣ်တဖၣ်မ့ၢ်ဂ့ၤန့ၣ် ပှၤတၢ်ဆါဘျါ, ဒီးပှၤခံဂၤန့ၣ်လီၤဆီဒၣ်န့ၣ် မၤမူထီၣ်ပှၤကညီဒၣ်က့ၤသ့လီၤ. နာ်က့ဒီး လၢတၢ်မၢဖိအစိၤန့ၣ်န့ၣ် တၢ်လီၤလးမ့ၢ်ဂ့ၤ, တၢ်မၤဘျါမ့ၢ်ဂ့ၤ, တၢ်မၤမူထီၣ်မ့ၢ်ဂ့ၤန့ၣ် မၤဝဲသ့လီၤ. နာ်က့အတပာ်ဝဲဒၣ်လၢတၢ်ရ့ဒိၣ်ထဲသိးဒီးလီၤ. တၢ်တဲတၢ်သးခုကစီၣ်ဆူပှၤကိးဂၤအိၣ်ဘၣ်. ခီပညီဖဲန့ၣ် ဒုးနၢ်ပၢၢ်ပှၤလၢတၢ်မၢဖိသ့ၣ်တဖၣ်အစိၤန့ၣ်န့ၣ် ဖဲန့ၣ် physical လၢ spiritual နီၢ်ခိအတၢ်မၤဘျါလၢနီၢ်သးအတၢ်မၤဘျါ, အမ့ၢ်သ့ၣ်န့ၣ် focus ဝဲဒၣ်အါလၢနီၢ်သးအတၢ်မၤဘျါနၤ. အဃိဒီး လဲၤတဲတၢ်သးခုကစီၣ် ပှၤတဂၤန့ၣ် ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်, အန့ၣ်ဒိးန့ၢ်ဘၣ်ဝဲဒၣ်တစိၤသးနီၢ်သးအတၢ်မၤဘျါလံ, န့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ အတၢ်အုၣ်ကီၤလီၤလီၤတံၢ်လံ. အဃိဒီး ဖဲန့ၣ်န့ၣ် ဆူးဆါမ့ၢ်ဂ့ၤ, တပာ်ဝဲလၢနီၣ်ဂံၢ်တၢထဲသိးဒီး ကဒိးန့ၢ်ဘၣ်တၢ်မၤဘျါ, မ့မ့ၢ်တခီကလဲၤတဲဘၣ်တၢ်မၤဘျါလၢသူၣ်လၢသးဘၣ်. ဒီးအမ့ၢ်သ့ၣ်အလီၢ်မ့ၢ်အိၣ်န့ၣ်န့ၣ် လၢပှၤခရံာ်ဖိအလုၢ်အပှ့ၤကအိၣ်အဂီၢ်, ဒ်သိးတၢ်ကပာ်ပနီၣ်အီၤအဂီၢ်ဒီး မၤဝဲဒၣ်တၢ်လီၤလးကဆီဒီးလီၤ. တံၤတၢ်သးခုကစီၣ်တုၤဆူပှၤတခီဘီမုၢ်ဖိအစုပူၤတဘျီဃီန့ၣ် ပထံၣ်ဘၣ်လၢတၢ်မၤဘျါန့ၣ်န့ၣ် တမ့ၢ်ဒ်သိးဒီးလၢပှၤယူဒၤဖိအခိၣ်နၢ်သ့ၣ်တဖၣ် မၤဝဲအသိးလၢၤဘၣ်. အဲၣ်ဒိးတဲမနုၤလဲၣ်န့ၣ်န့ၣ် တၢ်သးခုကစီၣ်အိၣ်ဖဲပှၤယူဒၤဖိအစုပူၤဆၢကတီၢ်န့ၣ်န့ၣ် တၢ်မၤဘျါန့ၣ်ဟဲခီဖျိဒၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. နာ်က့တုၤလၢတၢ်သးခုကစီၣ်အံၤန့ၣ်န့ၣ် တုၤလီၤဝဲဒၣ်ဆူပှၤဂီၢ်မုၢ် ပှၤတခီဘီမုၢ်ဖိသ့ၣ်တဖၣ်ဒ်န့ၣ် ထံၣ်ဘၣ်လၢပှၤမုၢ်ဆ့ၣ်မုၢ်ဂီၤဒၣ်က့ၤန့ၣ် လၢအိၣ်ဒီးသးအတၢ်ဟ့ၣ်န့ၣ်န့ၣ် အမ့ၢ်သ့ၣ်မၤဘျါတၢ်စ့ၢ်ကီးလီၤ. ဒီးဖဲန့ၣ်အဲၣ်ဒိးဒုးနၢ်ပၢၢ်ပှၤလၢ တၢ်လီၤလးတၢ်မၤဘျါန့ၣ် တမ့ၢ်နီၣ်ဂံၢ်တၢထဲသိးဒီးတၢ်မၤတၢ်သးခုကစီၣ်ဘၣ်. အဃိဒီးတၢ်မၤတၢ်သးခုကစီၣ်န့ၣ်မ့ၢ်နီၣ်ဂံၢ်တၢလၢတၢ်မၢဖိသ့ၣ်တဖၣ်အစိၤလီၤ. နာ်က့ဒီးတၢ်မၤဘျါလၢအမ့ၢ်သ့ၣ်တသ့ focus ဝဲဘၣ်သနာ်က့ဒီး တုၤလၢတၢ်သးခုကစီၣ်ရၤလီၤသးလၢတခီဘီမုၢ်ဖိ, မ့မ့ၢ်ပှၤတခီဘီမုၢ်ဖိန့ၣ် အမ့ၢ်သ့ၣ်ဆၢထံၣ်ဝဲဒၣ်တၢ်လီၤလး ဒီးဆၢဒိးန့ၢ်ဘၣ်ဝဲဒၣ်တၢ်မၤဘျါအဃိသတးဒီး ပထံၣ်ဘၣ်လၢ ပှၤယူဒၤဖိအကျါတၢ်သးခုကစီၣ် ဘၣ်တၢ်ပာ်လၢနီၣ်ဂံၢ်တၢ, တၢ်မၤဘျါဘၣ်တၢ်ပာ်က့ၤအီၤလၢအလီၢ်ခံ, နာ်က့ဒီးတၢ်လၢပှၤပာ်လၢတၢ်လီၢ်ခံန့ၣ် မ့မ့ၢ်လၢပှၤယူဒၤ ပှၤတခီဘီမုၢ်ဖိအဂီၢ်န့ၣ်န့ၣ် ပာ်က့ၤဝဲလၢနီၣ်ဂံၢ်တၢ, ဒီးတုၤဒၣ်လၢပှၤမုၢ်ဆ့ၣ်မုၢ်ဂီၤဒၣ်က့ၤန့ၣ် မၤတၢ်မၤဘျါတၢ်သ့န့ၣ်လီၤ. အဃိဒီးလၢတၢ်အံၤအဃိသတးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တုၤလၢ 400 ဖိန့ၣ်န့ၣ် ပှၤခရံာ်ဖိလီၤဖးဝဲဒၣ်ခံဖုနၤ, အတဂၤ တဖုဂၤန့ၣ် တ focus တၢ်သးခုကစီၣ်ဘၣ်န့ၣ် တဖုဂၤ focus တၢ်သးခုကစီၣ် အန့ၣ်တဖုဂၤန့ၣ် ခီပညီတၢ်လီၤဖးသ့ၣ်တဖၣ်အိၣ်ထီၣ်လၢတၢ်မၤဘျါအဃိနၤ, တၢ်လီၤဖးအခီၣ်ထံးတဖုန့ၣ်န့ၣ် ပှၤအိၣ်သဘျ့ပှၤဖှီၣ် တကူၣ်ဘၣ်ကူၣ်သ့ဘၣ်, ဒီးမ့ၢ်ပှၤလၢဟ့ၣ်လီၤသးလၢာ်လၢာ်ဆ့ဆ့လၢတၢ်သးခုကစီၣ်ပူၤ, ပှၤသ့ၣ်တဖၣ်အံၤဒ်န့ၣ် အမ့ၢ်သ့ၣ်န့ၣ်န့ၣ် focus ဝဲဒၣ်လၢ ပမ့ၢ်ကနီၢ်ခိတၢ်မၤဘျါနၤ ပမ့ၢ်ပှၤအိၣ်သဘျ့စ့ၢ်န့ၣ် တထီၣ်ပှၤဘၣ် တဆီၣ်အံၤဆီဃီဘၣ်ဝဲန့ၣ်, အမ့ၢ်သ့ၣ်န့ၣ်န့ၣ် focus ဝဲဒၣ် ဟ့ၣ်ဝဲဒၣ်တၢ်ဆၢကတီၢ်အါလၢတၢ်မၤဘျါလၢနီၢ်ခိသ့ၣ်တဖၣ်, ဒီးမ့မ့ၢ်လၢပှၤခရံာ်ဖိအဂၤတဖုမ့ၢ်ပှၤလၢဆီၣ်အံၤဆီဃီအိၣ်ဒီးဖိဒီးလံၤ အိၣ်ဒီးတၢ်ဖံးတၢ်မၤ အိၣ်ဒီးမူဒါလၢပှၤတဝၢပူၤ မ့မ့ၢ်လၢပှၤသ့ၣ်တဖၣ်အံၤန့ၣ် ပှၤလၢအမၤဘျါတၢ် ဒီးမၤတၢ်လီၤလးအါတက့ၢ်ဟဲလၢ ပှၤအခီၣ်ထံးတဖုန့ၣ်လီၤ. အဃိဒီးဖဲန့ၣ် ဒုးနၢ်ပၢၢ်ပှၤလၢ တၢ်မၤဘျါန့ၣ်န့ၣ်အိၣ်, ဒီး အါတက့ၢ်ပှၤလၢအမၤဘျါတၢ်သ့ၣ်တဖၣ်မ့ၢ်ပှၤလၢအိၣ်လၢ တမၤလိဘၣ်တၢ်အါဘၣ်, ဒီးပှၤလၢဖှီၣ်ဖှီၣ်ယာ်ယာ်သ့ၣ်တဖၣ်, ဒီးပှၤလၢဟ့ၣ်လီၤသးလၢာ်လၢာ်ဆ့သ့ၣ်တဖၣ်, မ့မ့ၢ်ပှၤလၢအိၣ်ဒီးဟံၣ်ဃီ ဒီးပှၤလၢအိၣ်ဒီးတၢ်ဖံးတၢ်မၤ ပှၤလၢအိၣ်ဒီးမူဒါလၢပှၤတဝၢသ့ၣ်တဖၣ်ဒ်န့ၣ် အမ့ၢ်သ့ၣ်န့ၣ် တပာ်ဝဲဒၣ်နီၣ်ဂံၢ်တၢဘၣ်. အဃိဒီးဖဲ 400 ဖိအစိၤဒၣ်က့ၤန့ၣ် တၢ်မၤဘျါမ့ၢ် တၢ်မၤတၢ်လီၤလးမ့ၢ်ဂ့ၤန့ၣ်န့ၣ် အါတက့ၢ်န့ၣ်န့ၣ် ပထံၣ်ဘၣ်လၢပှၤလၢအမၤတၢ်သ့ၣ်တဖၣ်န့ၣ် ပှၤအခီၣ်ထံးတဖုနၤ ပှၤအခီၣ်ထံးတဖု. အဃိဒီးမုၢ်မဆါတနံၤစ့ၢ်ကီး ပထံၣ်ဘၣ်လၢတၢ်သ့ၣ်တဖၣ်အိၣ်တုၤလၢမုၢ်မဆါတနံၤစ့ၢ်ကီးလီၤ. ဒီးပအဲၣ်ဒိးတဲတၢ်မနုၤလဲၣ်န့ၣ် ဆိကမိၣ်ပတယာ်ကဘၣ် ပဆိကမိၣ်ကသ့စ့ၢ်ကီးဖဲအံၤလီၤ. ဆူမဲာ်တခါန့ၣ်န့ၣ် ပှၤယူဒၤဖိတဖၣ်န့ၣ်န့ၣ် အမ့ၢ်သ့ၣ်န့ၣ်န့ၣ် ပာ်ဖျါထီၣ်ကစၢ်ယ့ၣ်ၡူးခရံာ်အတၢ်မၤတၢ်လီၤလး ဒ်အမ့ၢ်တၢ်မၤကဒါမဲာ် အဝဲသ့ၣ်ဟ့ၣ်ဝဲ တၢ်အစၢအါန့ၢ် တၢ်မၤလၢထီၣ်ပှဲၤထီၣ်ဝံအတၢ်စံးပာ် လၢလံာ်စီဆှံအလီၢ်လံၤတကတြူၢ်အပူၤလီၤ. ဒီးတဲမနုၤလဲၣ်န့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်လၢအမၤဝဲသ့ၣ်တဖၣ်န့ၣ်န့ၣ် တပာ်ဝဲဒ်မ့ၢ်ဒ် magic နီၤ, magic လီၤ. ဒီးပှၤသ့ၣ်တဖၣ်န့ၣ်န့ၣ် အိၣ်ဒီး reason သ့ၣ်တဖၣ် အါန့ၢ်ဒံး တၢ်လၢဝံကဘၣ် ဝံအတၢ်စံးပာ်ကလၢထီၣ်ပှဲၤထီၣ်. ခီပညီ ဒ်နၢ်ပၢၢ်ပှၤလၢပှၤယူဒၤဖိသ့ၣ်တဖၣ်န့ၣ်န့ၣ် မ့မ့ၢ်လၢ တၢ်မၤတၢ်လီၤလးသ့ၣ်တဖၣ်န့ၣ်န့ၣ် အတသ့ပာ်ဝဲနီၣ်ဂံၢ်တၢဘၣ်. မ့မ့ၢ်တခီန့ၣ်န့ၣ် တၢ်လၢကဘၣ်ဟံးဃာ်ဝဲဒၣ်လုၢ်လၢ်န့ၣ် ပာ်ဝဲဒၣ်လၢနီၣ်ဂံၢ်တၢနၤ. ဒီးအဝဲသ့ၣ်န့ၣ်န့ၣ် ပျိာ်လဲလိာ်သးဒ်ပှၤအသိး, မ့မ့ၢ်တၢ်မၢဖိတဖၣ်အီၤဒ်န့ၣ် တတူၢ်လိာ်ဝဲတၢ်အံၤဘၣ်. ဒီးဖဲအံၤန့ၣ် တၢတခါန့ၣ် ပမုၢ်ကၢန့ၣ် ပှၤလၢတခီဘီမုၢ်ဖိဒီး ပှၤယူဒၤဖိအတၢ်လီၤဆီ, အခဲခံခါတခါန့ၣ် ပှၤယူဒၤဖိလၢခရံာ်ဖိဒီးပှၤတၢ်မၢဖိသ့ၣ်တဖၣ်အတၢ်လီၤဆီ. မ့ၢ်ပှၤယူဒၤဖိန့ၣ်န့ၣ် ဘၣ်ဃးလၢ တၢ်မၤဘျါသ့ၣ်တဖၣ် အတသ့ပာ်နီၣ်ဂံၢ်တၢဘၣ်. နာ်က့ဒီးမ့မ့ၢ်လၢတၢ်မၢဖိသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် တတူၢ်လိာ်ဝဲဘၣ်. မ့မ့ၢ်တၢ်မၢဖိသ့ၣ်တဖၣ်န့ၣ် ပတဲစီၤပီလူးသ့ၣ်တဖၣ် ဒီးပှၤမၤတၢ်သးခုကစီၣ်သ့ၣ်တဖၣ် ဖဲ 100 ဖိအဆၢဒီးန့ၣ် ထံၣ်ဘၣ်လၢအမ့ၢ်သ့ၣ်အီၤဒ်န့ၣ် ဒ်အလီၢ်အိၣ်အသိးဒ်ကဘၣ်မၤဝဲစ့ၢ်ကီးလီၤမ့ၢ်နီၤ. နာ်က့ဒီးတုၤလၢကသံၣ်ကသီအိၣ်ထီၣ်လံန့ၣ်န့ၣ်, တုၤလၢကသံၣ်ကသီဟဲပၢၢ်ထီၣ်တဘျီန့ၣ်န့ၣ်, တုၤလၢတၢ်အိၣ်ဖှိၣ်တူၢ်လိာ်ဝဲတဘျီဃီ တၢ်မၤဘျါလၢတၢ်ဖူသိမ့ၢ်ဂ့ၤ တၢ်ပာ်ထီၣ်စုဘါထုကဖၣ်မ့ၢ်ဂ့ၤန့ၣ်န့ၣ် တၢ်ပတုာ်အီၤ, ဝံၤဒီးကသံၣ်ဟဲလၢယွၤအစုတၢ်ဘၣ်တ့, ဒီးတၢ်ကူၣ်သ့ဟဲလၢယွၤ, ဒီးမၤဘျါန့ၢ်ထဲပနီၢ်ခိလၢယွၤအခၢၣ်စး, ဒီးကစၢ်ယွၤမၤဘျါတၢ်လီၤ. အဃိဒီးဖဲန့ၣ် တုၤလၢကသံၣ်ကသီဟဲနုာ်လီၤဝံၤ ခီပညီ ကသံၣ်ဖီၣ်ကသီဖီၣ်လၢမုၢ်မဆါန့ၣ် ပတုာ်ဟဲနုာ်လီၤဝံၤအီၤဒ်န့ၣ် ပှၤတတူၢ်လိာ်က့ၤဝဲဒၣ်တၢ်ဖူဝဲဒၣ်သိ, ဒီးတၢ်ပာ်ထီၣ်စုသ့ၣ်တဖၣ်အါလၢၤဘၣ်. တုၤဒၣ်လဲာ်လၢတၢ်မၤဘျါသ့ၣ်တဖၣ်န့ၣ် ပှၤပတုာ်ကွံာ်, ဒီးပှၤက့ၤခီကဒါက့ၤဆူတၢ်မၤဘျါလၢမ့ၢ်ဝဲဒၣ်ကသံၣ်ကသီ, လၢကသံၣ်ဖီၣ်ကသီဖီၣ်, ဒီးအမ့ၢ်သ့ၣ်န့ၣ်န့ၣ် သိၣ်လိဝဲမ့ၢ်ဂ့ၤ တဲဝဲဒၣ်ဒ်လဲၣ်န့ၣ် တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ ကသံၣ်ကသီမ့ၢ်ဟဲဒၣ်လၢကစၢ်ယွၤ, ဒီးပှၤလၢမၤဘျါပှၤတၢ်န့ၣ်ကစၢ်ယွၤလီၤ. အဃိဒီး ပမ့ၢ်ကၢၢ်လၢတၢ်ဖုတိမ့ၢ်ဂ့ၤ တၢ်ပာ်ထီၣ်စုမ့ၢ်ဂ့ၤန့ၣ်န့ၣ် ဖျါလၢအလီၤဂာ်ဒ်သိးဒီးပှၤအံၤတဃၣ်ဖိ ပှၤမိၢ်လူပၢ်လၢ်မၤဝဲ, ဒီးပှၤခရံာ်ဖိသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် တမၤဝဲလၢၤဘၣ်. ခံခါတခါန့ၣ် ခီပညီန့ၣ် အမ့ၢ်သ့ၣ်လူလီၤတၢ်ဆၢကတီၢ် update ထီၣ်က့ၤအသးအဃိသတးဒီး အမ့ၢ်သ့ၣ်န့ၣ် ပာ်ပတုာ်ကွံာ်ဝဲဒၣ်တၢ်သ့ၣ်တဖၣ်အံၤ, အဃိဒီး အမ့ၢ်သ့ၣ်မၤက့ၤလၢကသံၣ်ကသီလီၤ. ဒီးမုၢ်မဆါတနံၤ ပဝဲပတၢ်အိၣ်ဖှိၣ်မုၢ်မဆါတနံၤတုၤလၢခဲအံၤစ့ၢ်ကီးန့ၣ်န့ၣ် ပမ့ၢ်ကတၢ်ဖုတိမ့ၢ်ဂ့ၤ တၢ်ပာ်ထီၣ်စုဘါထုကဖၣ်မ့ၢ်ဂ့ၤန့ၣ်န့ၣ် ပှၤတမၤအီၤလၢၤဘၣ်. နာ်က့ဒီးပှၤက့ၤမၤက့ၤလၢတၢ်မ့ၢ်ဘၣ်တမံၤမံၤန့ၣ် တၢ်အိၣ်ဖှိၣ်သရၣ်လဲၤဘါထုကဖၣ် ဒီးပှၤလဲၤထီၣ်တၢ်ဆါဟံၣ် ပှၤလဲၤအီကသံၣ် ယထံၣ်ဝဲဒၣ်လၢမုၢ်မဆါတနံၤဒၣ်က့ၤန့ၣ်န့ၣ် တၢ်လဲၤခီဖျိတၢ်မၤသးဒ်န့ၣ်အိၣ်စ့ၢ်ကီးလီၤ. ဒီးတၢ်မၤဘျါအံၤန့ၣ်န့ၣ် ဒိၣ်စိအကတၢၢ်ဖဲ ပှၤခရံာ်ဖိနုာ်က့ၤတၢ်သဘျ့ ဖဲ Constantinople Revolution အကတီၢ် ခီပညီ တၢ်မၤဘျါအစိၤကတၢၢ်ဝဲဒၣ် ဘၣ်မနုၤလဲၣ်န့ၣ် ပှၤဝဲအစိၤန့ၣ်န့ၣ် Constantine အစိၤန့ၣ်န့ၣ် ကသံၣ်ကသီအိၣ်ထီၣ်အဃိသတး, ဒီးခံခါတခါန့ၣ် တၢ်မၤဘျါန့ၣ်န့ၣ် ပှၤမၤသ့ဒၣ်ထဲပှၤစှၤဂၤလီၤအဃိသတး, ဒီးတၢ်မၤဘျါတၢ်မၤတၢ်လီၤလးသ့ၣ်တဖၣ်န့ၣ်န့ၣ် ပတုာ်ဝဲဒၣ်ဒၣ်က့ၤသ့ဝဲဒၣ်န့ၣ်လီၤ. ဒီးပှၤက့ၤသူက့ၤလၢကသံၣ်ကသီ, ဒီးပှၤက့ၤဟံးန့ၢ်က့ၤစိကမီၤထဲပှၤလၢအိၣ်ဒီး တၢ်ခွဲးတၢ်ယာ်သ့ၣ်တဖၣ်လီၤ. ဒီးပှၤခရံာ်ဖိတဖၣ်န့ၣ် အါထီၣ်ကိးနံၤဒဲးဒ်ကလံၤမုၢ်လီၤအသိးလီၤ. တုၤလၢ Nicaea တၢ်အိၣ်ဖှိၣ်ဝံၤအလီၢ်ခံန့ၣ်န့ၣ် တၢ်တသးစဲအီၤအါအါလၢၤဘၣ်အမဲာ်ညါ ပှၤမၤသ့ထဲဒၣ်တၢ်အိၣ်ဖှိၣ်ခိၣ်နၢ်တဖၣ်လီၤ. ခီပညီတၢ်မၤဘျါအံၤန့ၣ် ပှၤတသ့စိတ်ဝင်စားလၢၤဘၣ်. ဖုမ့ၢ်တၢ်ဖုတိတၢ်ပာ်ထီၣ်စုတၢ်ဘါထုကဖၣ်သ့ၣ်တဖၣ်န့ၣ် ပှၤတသ့စိတ်ဝင်စားလၢၤဘၣ်. ဒီးပှၤလၢမၤန့ၢ်ဒၣ်ထဲပှၤစှၤဂၤလၢမ့ၢ်ဝဲဒၣ် ခရံာ်ဖိခိၣ်နၢ်, ဒီးအမ့ၢ်သ့ၣ်န့ၣ် က့ၤတရံးသူကဒါက့ၤဝဲဒၣ်လၢ ကသံၣ်ဖီၣ်ကသီဖီၣ်အဃိသတးန့ၣ်လီၤ. ဒီး Nicaea ခရံာ်တၢ်အိၣ်ဖှိၣ်ဝံၤအလီၢ်ခံန့ၣ်န့ၣ် တၢ်ဘါဘျါန့ၣ် ကဘၣ်ဒိးဘျါအီၤဒီးဟံးန့ၢ်ဘူၣ် ခီပညီ ဖဲ sorry ယက့ၤတဲလီၤတံၢ်ကဖဲစဲး, မ့မ့ၢ်လၢ Nicaea ခရံာ်ဝံၤအလီၢ်ခံန့ၣ်န့ၣ် တၢ်လၢတၢ်မၤဘျါန့ၣ်န့ၣ် အမ့ၢ်သ့ၣ်န့ၣ် ကဘၣ်ဒိးန့ၢ်ဝဲဒၣ် ဘူၣ်, ဒီးကဘၣ်လဲၤတဲာ်လီၤကျဲၤလီၤတၢ်ကမၣ်, ဒီးကဘၣ်ဃ့ တၢ်ပျၢ်တၢ်မၤဘျါလၢ bishop အိၣ်န့ၣ်လီၤ. ခီပညီဖဲန့ၣ်အဲၣ်ဒိးတဲဝဲဒၣ်လၢ Nicaea ခရံာ်ဝံၤအလီၢ်ခံန့ၣ် ပှၤ ordinary ပှၤမုၢ်ဆ့ၣ်မုၢ်ဂီၤဖိမၤဘျါတသ့လၢၤဘၣ်. ပှၤဝဲန့ၣ်ကဘၣ်လဲၤဆူတၢ်လုၢ်ဟံၣ် ကဘၣ်လဲၤဘျၢထံ, ဒီးကဘၣ်လဲၤ တဲာ်လီၤကျဲၤလီၤအတၢ်ကမၣ်အတၢ်ဒဲးဘး ကဘၣ်ဃ့ဝဲဒၣ်တၢ်မၤဘျါလၢ bishop မးန့ၣ်န့ၣ် ဒိးန့ၢ်ဘၣ်တၢ်မၤဘျါသ့လီၤ. အဃိဒီး လၢအဝဲတကပၤန့ၣ်န့ၣ် အတၢ်တိာ်ဝဲန့ၣ် ဒ်သိးဒီးကမၤအါထီၣ်ခရံာ်ဖိအနီၣ်ဂံၢ်, ကမၤဆူၣ်ထီၣ်ဝဲဒၣ်ခရံာ်ဖိအဂံၢ်အဘါအဂီၢ်, ဒီးကစည်းရုံးဝဲဒၣ်ပှၤဂီၢ်မုၢ်လၢကကဲထီၣ်ပှၤခရံာ်ဖိအဂီၢ် တကပၤ အဃိဒီး ပှၤမၤသ့ဒၣ်ထဲပှၤစှၤဂၤလီၤ. နာ်က့ဒီး လၢအဂၤတကပၤန့ၣ်န့ၣ် ခိၣ်နၢ်တဖၣ်ထံၣ်လၢ ကသံၣ်ကသီန့ၣ်ဂ့ၤစ့ၢ်ကီးလီၤ. ဘၣ်ဆၣ်နီၢ်ခိအတၢ်အိၣ်ဆူၣ်ချ့န့ၣ် တအရ့ဒိၣ်ထဲသိးနီၢ်သးအတၢ်အိၣ်ဆူၣ်ချ့ဘၣ်. ခီပညီန့ၣ် အဓိကန့ၣ်န့ၣ် သူၣ်ဂ့ၤသးကျိၤကဘၣ် strong အဃိဒီး ကသံၣ်ကသီစ့ၢ်အိၣ်လံ. အဃိဒီးန့ၣ် ဖဲမုၢ်ကၢၢ်လၢတၢ်တၢယါဖိအတၢ်မၤဘျါ ဒ်သိးကစၢ်ယ့ၣ်ၡူးခရံာ်မၤတၢ်မၢဖိအတၢ်မၤဘျါသ့ၣ်တဖၣ်န့ၣ်န့ၣ် ပှၤပတုာ်ကွံာ်အီၤ, ပှၤတမၤအီၤဒၣ်က့ၤဒၣ်လဲာ်န့ၣ်လီၤ. ဒီးတၢ်အိၣ်ဖှိၣ်လၢဖျၢၣ်အတၢ်မၤဘျါန့ၣ်န့ၣ် တကမၣ်ဘၣ်. အတၢ်မၤအံၤန့ၣ် ပာ်ဃုာ်ဒီးနီၢ်ခိဒီးနီၢ်သးအတၢ်မၤခံမံၤလၢာ်လီၤ. တၢ်နာ်တၢ်ပီၢ်ယၢ် ဒီးတူၢ်လိာ်မ့ၢ်တအိၣ်တၢ်မၤဘျါအိၣ်ထီၣ်တသ့ဘၣ်. ဒီးလၢကစၢ်ယ့ၣ်ၡူးခရံာ်အစိၤဒၣ်က့ၤဒ်န့ၣ် အဃိဒီးကစၢ်ယ့ၣ်ၡူးခရံာ်တဲဝဲဒၣ်လၢ က့ၤမၤလၢတၢ်ဒဲးဘးတဂ့ၤ. ခီပညီတၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်မၤဘျါလၢနီၢ်ခိတဘျီဃီလၢနီၢ်သး, ဒီးကစၢ်ယ့ၣ်ၡူးခရံာ်အတူၢ်လိာ်ဝဲဒၣ်အတၢ်ဒဲးဘးအတၢ်ပီၢ်ယၢ်လီၤ. အဃိဒီး တၢ်သ့ၣ်တဖၣ်မ့ၢ်တအိၣ်န့ၣ် တၢ်တဒိးန့ၢ်ဘၣ်တၢ်မၤဘျါအိၣ်စ့ၢ်ကီးလီၤ. အဃိဒီး တၢ်တဂ့ၤ ယဖးယစုလီၤမးတဘၣ်လၢၤဘၣ်နီၤ. တၢ်တဂ့ၤ တၢ်တဂ့ၤဟ့ၣ်ဂံၢ်ဘါတၢ်သံလၢ တအိၣ်ဒီးတၢ်ပီၢ်ယၢ်ဒီး တၢ်နာ်ကစၢ်ယ့ၣ်ၡူးခရံာ်န့ၣ်ဘၣ်. အဃိဒီးဖဲန့ၣ်န့ၣ် ဘၣ်ဃးလၢ ပှၤတဂၤလၢမ့ၢ်တပီၢ်ယၢ်လီၤက့ၤသး, ဒီးမ့ၢ်တနာ်ကစၢ်ယ့ၣ်ၡူးခရံာ်န့ၣ်န့ၣ် တၢ်တဟ့ၣ်အီၤတၢ်မၤဘျါ ဒီးတဒိးန့ၢ်ဘၣ်တၢ်မၤဘျါစ့ၢ်ကီးဘၣ်. အဃိဒီး screen တဘ့ၣ်အံၤန့ၣ်န့ၣ် အဲၣ်ဒိးတဲမနုၤလဲၣ်န့ၣ်န့ၣ် တၢ်မၤဘျါလၢဖဲမုၢ်ကၢၢ် တၢယါဖိတၢ်မၤဘျါန့ၣ် ကၢ်လီၤကၢ်လီၤဝဲဒၣ် တုၤလၢတၢ်ပတုာ်ကွံာ်အီၤ, တၢတထံၣ်န့ၣ် ပထံၣ်ဘၣ်ဝဲဒၣ်လၢ Constantine တီခိၣ်ရိၣ်မဲက့ၤအဆၢကတီၢ်, ဒီး ခီပညီဖီၣ်ဂၢၢ်က့ၤဝဲဒၣ်ပှၤခရံာ်ဖိ, ဒီးမၤအါထီၣ်ခရံာ်ဖိနီၣ်ဂံၢ်, ဒီးတၢ်မၤဘျါန့ၣ်ကဘၣ်ဟဲခီဖျိလၢတၢ်အိၣ်ဖှိၣ်ခိၣ်နၢ်လီၤ. ပှၤဂုၤပှၤဂၤမၤတသ့ဘၣ်. ခံခါတခါန့ၣ် တၢ်မၤဘျါန့ၣ်အိၣ်စ့ၢ်ကီးဝဲဒၣ်လၢကသံၣ်ကသီ, အဃိသတးဒီး ထံၣ်ဘၣ်လၢပမ့ၢ်တၢ်တီၣ်လီၤစုဘါထုကဖၣ်ဖူလိာ်သိသ့ၣ်တဖၣ်န့ၣ်န့ၣ် တအိၣ်ဒၣ်က့ၤလၢဘၣ်န့ၣ်လီၤ. ကဲမ့မ့ၢ်ဒ်န့ၣ်အဃိသတးဒီး ပကကွၢ်ကဒါက့ၤလၢတၢ်ဟီထီၣ်ကွံာ်တၢ်နါမး, မ့ၢ်ပတဲတၢ်မၤဘျါခဲ ပကကွၢ်လၢတၢ်ဟီထီၣ်ကွံာ်တၢ်နါ, ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် ဟီထီၣ်ကွံာ်တၢ်နါလၢအစိကမီၤ, ဒီးအတၢ်မၢဖိတဖၣ်န့ၣ်န့ၣ် ဟီထီၣ်စ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်အမံၤလီၤ. အခဲပတဲလၢတၢ်နါ ဖဲမုၢ်ဂၤန့ၣ် တၢ်မၤဘျါ ကဲတၢ်နါ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ, ဒီးလၢအစိကမီၤန့ၣ် နီၣ်ထီၣ်ကွံာ်တၢ်နါ, ဒီးအတၢ်မၢဖိသ့ၣ်တဖၣ်န့ၣ်န့ၣ် ပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အခံ, ဒီးဟီထီၣ်ကွံာ်တၢ်နါ, နာ်က့ဒီးတၢ်မၢဖိသ့ၣ်တဖၣ်န့ၣ်န့ၣ် ဘၣ်ဟံးန့ၢ်ကဒါက့ၤတၢ်စိတၢ်ကမီၤလၢကစၢ်ယ့ၣ်ၡူးခရံာ်အမံၤ, ဒီးမၤဝဲဒၣ်န့ၣ်လီၤ. ဖဲအစိၤဆၢကတီၢ်န့ၣ် ဖဲ 1 ယၣ်ဖိအဆၢကတီၢ်န့ၣ်, ဒီးပထံၣ်ဘၣ်လၢ တၢ်အိၣ်ဖှိၣ်လၢပျၢၤအစိၤနီၤ, တၢ်အိၣ်ဖှိၣ်ဖိအိၣ်လီၤတဲာ်ဖဲ တၢ်အိၣ်ဖှိၣ်လၢပျၢၤအစိၤန့ၣ်န့ၣ် ပှၤတမၤလိဘၣ်တၢ်ဘၣ်, ဒီးပှၤမုၢ်ဆ့ၣ်မုၢ်ဂီၤတဖၣ်ဒၣ်လဲာ်န့ၣ်န့ၣ် မၤဝဲလၢခရံာ်အမံၤလၢတၢ်နာ်ဒီးတၢ်သညိတပှၢ်အပူၤန့ၢ်ဝဲလီၤ. အခီပညီန့ၢ်ဝဲန့ၣ် မၤဘျါတၢ်လၢခရံာ်အမံၤနီၤ, တမ့ၢ်ပှၤမၤလိဘၣ်တၢ်ဘၣ်, မ့ၢ်ဒၣ်ပှၤနာ်တၢ်လိၤလိၤ, ဒီးပှၤမုၢ်ဆ့ၣ်မုၢ်ဂီၤလီၤ. နာ်က့ဒီးလၢခရံာ်အမံၤအစိကမီၤဒီးအမ့ၢ်သ့ၣ်အတၢ်နာ်သညိတပှၢ်အပူၤန့ၣ်န့ၣ် ထံၣ်ဘၣ်လၢအမ့ၢ်သ့ၣ်စ့ၢ်ကီး မၤတၢ်သ့နၤ, နီၣ်ထီၣ်ကွံာ်တၢ်နါသ့စ့ၢ်ကီးလီၤ. အဃိဒီးတဘျီဘျီဒ်တန့ၢ်ဘၣ်, မ့ၢ်လၢပှၤလၢအဘၣ်တၢ်မၤန့ၢ်အီၤလိၣ်ဘၣ်လၢ ကဘျၢထံခီပညီကအိၣ်ဒီးတၢ်နာ်တၢ်မၤဘျါအဂီၢ်လီၤ. ဖဲန့ၣ်န့ၣ် တၢ်နီၣ်ထီၣ်ကွံာ်တၢ်နါန့ၣ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်က့ၤထီၣ်ဝံၤ တၢ်မၢဖိသ့ၣ်တဖၣ်အစိၤ, ဒီးပှၤမုၢ်ဆ့ၣ်မုၢ်ဂီၤဒၣ်က့ၤ နီၣ်ထီၣ်ကွံာ်ဟီထီၣ်ကွံာ်တၢ်နါန့ၣ်နၤ ဒီးနာ်က့ဒီးတဘျီဘျီတန့ၢ်ဘၣ် ခီဖျိလၢပှၤလၢအသးအိၣ်တဂၤကမၤနီၣ်ထီၣ်ကွံာ်, နာ်က့ဒီးပှၤလၢအဘၣ်တၢ်နါတဂၤန့ၣ် မ့ၢ်တတူၢ်လိာ်ဝဲတၢ်မၤဘျါတအိၣ်ဘၣ်. ဒ်လဲၣ်န့ၣ်န့ၣ် ယတဲဝဲဒၣ်လၢ ဖဲအံၤန့ၣ်န့ၣ် အိၣ်ဒီးတၢ်နီၣ်ထီၣ်ကွံာ်တၢ်နါ, တမ့ၢ်ထဲလၢကစၢ်ယ့ၣ်ၡူးခရံာ်ဘၣ် ဒီးတမ့ၢ်ထဲလၢအပျဲၢ်အဘီၣ်ဘၣ်, ပှၤမုၢ်ဆ့ၣ်မုၢ်ဂီၤဒၣ်က့ၤ လၢအိၣ်ဒီးတၢ်နာ် နီၢ်နီၢ်လၢကစၢ်ယ့ၣ်ၡူးခရံာ်အပူၤ လၢခရံာ်အမံၤန့ၣ်န့ၣ် နီၣ်ထီၣ်ကွံာ်တၢ်နါစ့ၢ်ကီးလီၤ. နာ်က့တုၤလၢကသံၣ်ကသီအိၣ်ထီၣ်, စဲးဖီကဟၣ်လဲၤထီၣ်လဲၤထီ, ဒီးပှၤကူၣ်ဘၣ်ကူၣ်သ့အါထီၣ်အဃိ, ပှၤဟီၣ်ခိၣ်ဖိအတၢ်ထံၣ်ဆီတလဲ တနာ်ဝဲလၢတၢ်ဝံတၢ်နါ, ဒီးသးလၢအခံတဖၣ်လၢၤဘၣ်. ဒီးဖဲတၢ်နါဒိၣ်န့ၣ်န့ၣ် အဝဲသ့ၣ်စံးဝဲလၢပှၤဝဲန့ၣ် အသးဘၣ်တၢ်ဆါ အခီပညီန့ၣ် ဘၣ်သ့ၣ်သ့ၣ် mental psycho ဘၣ်တခါခါ, မ့တမ့ၢ်န့ၣ်ကအိၣ်ဒီး stress မ့ၢ်ဂ့ၤ, pressure ကအိၣ်ဒီးအီၤတခါခါ, မ့တမ့ၢ်န့ၣ်န့ၣ် ပှၤသ့ၣ်တဖၣ်န့ၣ် အဂ့ၤကတၢၢ်န့ၣ်န့ၣ် ကြၢးလဲၤလၢတၢ်ဆါဟံၣ်လီၤ. အဃိဒီးဒ်သိးပစိၤခဲန့ၣ် ပှၤမ့ၢ်ဘၣ်ဝဲးယူပျဲၢ်သ့ၣ်တဖၣ် ပတဲလၢဝဲးယူပျဲၢ်လီၤ. နာ်က့ဒီးမ့မ့ၢ်လၢအမ့ၢ်သ့ၣ်အစိၤဖဲ အဝဲမ့ၢ်သ့ၣ်အစိၤန့ၣ် 1 ယၣ်ဖိအစိၤန့ၣ် အက့ၤပှၤန့ၣ်တၢ်နါဒီး ခီပညီယတဲလၢမုၢ်ဆါတနံၤန့ၣ် ခီဖျိလၢတၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီ, ဒီးစဲးဖီကဟၣ်သ့ၣ်တဖၣ်အိၣ်အဃိသတးဒီး တၢ်လၢပထံၣ်န့ၣ်ပအိၣ်ဒီး reason, တုၤလၢပအိၣ်ဒီး reason န့ၣ်န့ၣ် ပတနာ်ကြီတၢ်လၢၤဘၣ်. အဃိဒီး တုၤက့ၤလၢကသံၣ်ကသီသ့ၣ်တဖၣ်အိၣ်ထီၣ်လံန့ၣ်န့ၣ် ပှၤတဂၤအံၤမ့ၢ်တၢ်နါဒီးဧါဒ်လဲၣ်န့ၣ် ပဒွးတဘၣ်လၢၤဘၣ်. ယသ့ၣ်နီၣ်တဘျီန့ၣ် Korea ပှၤတဲတၢ်သးခုကစီၣ်သ့ၣ်တဖၣ်ဟဲလၢဘဲကျိာ်, ဒီးအဝဲမ့ၢ်သ့ၣ်န့ၣ် လဲၤဘါယွၤလၢတၢ်ဆါဟံၣ်, ဖဲန့ၣ်အခါန့ၣ် လဲၤခီဝဲသ့, ဒီးလဲၤထံၣ်ရၣ်လၢပှၤဆါတၢ်န့ၣ် ကနီၣ်ထီၣ်ဝဲဘါထုကဖၣ်နီၣ်ထီၣ်ကွံာ်တၢ်နါ နီၣ်နၤ, နီၣ်, နပှၤတဂၤကနီၣ်န့ၣ်ကနီၣ်လီၤ. အဝဲမ့ၢ်သ့ၣ်န့ၣ် မၤဝဲတပှၢ်ကတၢၢ် တီၤလီၤဘါထုကဖၣ်လၢတၢ်ဆါဟံၣ်ပူၤ ကလုၢ်သီၣ်လၢတၢ်ဆါဟံၣ်ပူၤပှဲၤပှဲၤလီၤ. နက့ တန့ၢ်ဝဲဒၣ်, တန့ၢ်အီၤဒုဒီး အဝဲတဲဝဲဒၣ် ပှၤဝဲ တမ့ၢ်ပှၤဘျၢထံဒံး, တမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးဘၣ်. အဃိဒၣ်ထးတဲထီၣ်လၢသးခုကစီၣ်တဖျၢၣ်ဒီး တဲတဲတဲဝံၤ ပှၤန့ၣ်တဲ တၢ်နာ်လံ တၢ်နာ်လၢ ထးဃ့ဘါထုကဖၣ် တန့ၢ်လီၤ. တန့ၢ်လီၤ အဝဲတဲ တၢ်နါတခါအံၤဘၣ်ဒီးဖးဆူညါလီၤ. ပကဘၣ်တဲ ပကတၢ်ဆၢကတီၢ်အဃိသတးဒီး ပကဘၣ်က့ၤလီၤ. အဃိဒီးပကသ့ၣ်နီၣ်တၢ်ထုကဖၣ် ပကပာ်စီဆှံသး ဃ့ဘါထုကဖၣ်လၢအယုၢ်သ့လီၤ တဲဝဲ. ဒီး ပတဲလၢ Korea တဖၣ်န့ၣ်န့ၣ် အက့ၤလီၤနၤ. နာ်က့ဒီး ပှၤလၢဖုမုၢ်ကကနီၣ်တဂၤန့ၣ်န့ၣ် နီၢ်နီၢ်ဒုန့ၣ် တၢ်ညၣ်ဂိၢ်ထီၣ်နၤဧၢ. တမ့ၢ်လၢတၢ်နါဒီးဘၣ် တၢ်ညၣ်ဂိၢ်ထီၣ်. အဃိဒီးကသံၣ်သရၣ်တဲလၢတၢ်ညၣ်ဂိၢ်ထီၣ်အဃိကနီၣ်, မ့မ့ၢ်လၢအီမ့ၢ်သ့ၣ်အီတဲဝဲဒၣ်လၢတၢ်နါဒီးအဃိကနီၣ်. အဃိဒီးမုၢ်မဆါတနံၤယဲဒီးတဲဝဲဒၣ်လၢ ပှၤတဂၤ ကနီၣ်လီၤန့ၣ်န့ၣ် interpretation ဝဲဒၣ်ခံခါ လၢတၢ်နါဒီးတခါ လၢလၢကသံၣ်သရၣ်ထိၣ်ကွၢ်ဝဲဒၣ်အတၢ်ညၣ်ဂိၢ်ထီၣ် တၢ်ညၣ်ဂိၢ်ဘၣ်အဃိသတး, အဃိဒီး အဲၣ်ဒိးတဲမနုၤန့ၣ် မုၢ်မဆါတနံၤန့ၣ် တၢ်သ့ၣ်တဖၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်ထီၣ် ဒီးလၢအဂၤတကပၤန့ၣ် ဖၢမုၢ်ကၢန့ၣ်န့ၣ် အစွဲအလၢသ့ၣ်တဖၣ်အိၣ်ဒီးတၢ်ခံခါဘၢၣ်စၢၤန့ၣ်န့ၣ် မုၢ်မဆါတနံၤဘၣ်ကွၢ်ဆၢၣ်မဲာ်ဝဲဒၣ် အဃိဒီးဘၣ်ဃးတၢ်ဟီထီၣ်ကွံာ်တၢ်နါန့ၣ် ဒီးတၢ်အိၣ်ဖှိၣ်လၢမုၢ်မဆါတနံၤန့ၣ်န့ၣ် တၢ်အံၤန့ၣ်န့ၣ်မ့ၢ်ဒၣ်တၢ်ဒဲးဘးအအၢအသီလီၤ. အဃိဒီး အိၣ်မူသးခုလၢကစၢ်အပူၤလီၤ. တဆိကမိၣ်တၢ်သ့ၣ်တဖၣ်အဂ့ၢ်ဘၣ်. ဒီးသးအၢတဖၣ် ဘၣ်ထွဲဒၣ်လၢပှၤဘါတၢ်ဂီၤ မိၢ်လုၢ်ပၢ်လၢ်တဖၣ်လီၤ. ဒီးတဘၣ်ဃးဒီးပှၤခရံာ်ဖိဘၣ်လီၤ. ဒီးမ့မ့ၢ်လၢ တၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ် တၢ်လၢတၢ်ဝံတၢ်နါန့ၣ်မ့ၢ်ဘၣ်ဃးဒီးသးအၢ ဘၣ်ဃးလၢတၢ်ဒဲးဘး အဃိဒီး မ့မ့ၢ်လၢတၢ်အိၣ်ဖှိၣ်န့ၣ်န့ၣ် တတူၢ်လိာ်ဘၣ် တပျဲစ့ၢ်ကီးဘၣ်. ဒီးတၢ်အိၣ်ဖှိၣ်န့ၣ် နာ်ဝဲဒၣ်လၢ ပဝဲပှၤခရံာ်ဖိတဘၣ်ဃးဒီးတၢ်သ့ၣ်တဖၣ်အံၤဘၣ်. ခီပညီန့ၣ်န့ၣ် ပှၤလၢနာ်ခရံာ်န့ၣ်န့ၣ် တၢ်နါဒိးတသ့ဘၣ်. ဒီးပကဘၣ်အိၣ်မူသူၣ်ခုသးခု သူၣ်ပိၢ်သးဝးဒၣ်လၢကစၢ်ယွၤအပူၤလီၤ. ဒီးပတဘၣ်ဆိကမိၣ်တၢ်သ့ၣ်တဖၣ် ပတဘၣ်ဟ့ၣ်တၢ်ပျဲသ့ၣ်တဖၣ်ဘၣ်. ဒီးပှၤတဂၤမ့ၢ်အိၣ်တဆူၣ်န့ၣ်န့ၣ် လဲၤလၢတၢ်ဆါဟံၣ်လီၤ. တလိၣ်လၢနကဘၣ်လဲၤဝဲဒၣ်ဆူတၢ်သ့ၣ်တဖၣ်အံၤဘၣ်. ခီပညီတၢ်သ့ၣ်တဖၣ်စ့ၢ်န့ၣ် ဖဲမုၢ်ဂၤလၢတၢ်ဟီထီၣ်ကွံာ်တၢ်နါတဖၣ်ဘၣ်. မ့မ့ၢ်လၢမုၢ်မဆါတနံၤတၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ် ဘၣ်ဃးလၢတၢ်ဟီထီၣ်တၢ်နါန့ၣ်န့ၣ် ပှၤတမၤဘၣ်, ဒီးပှၤတတူၢ်လိာ်စ့ၢ်ကီးဘၣ်. ဘၣ်မနုၤလဲၣ်န့ၣ်န့ၣ် ပအိၣ်ဒီး reason လၢ ခီပညီပှၤတဂၤအံၤန့ၣ်န့ၣ် ခီပညီကမ့ၢ်ဒၣ် အိၣ်ဒီးတၢ်ဆီၣ်သနံးအီၤလၢတၢ်အသူၣ်အသးတပၤ ဟံၣ်ဖိဃီဖိတဘၣ်ဂ့ၢ်ဘၣ်ဝီအဃိသတးဒီး အတၢ်ဆိကမိၣ်တဘၣ်လီၢ်ဘၣ်စးဘၣ်. အဃိဒီးအန့ၣ်ပထံၣ်လၢ mental problem လီၤ. တမ့ၢ် evil spirit ဘၣ်. တၢ်အိၣ်ဖှိၣ်သ့ၣ်တဖၣ်န့ၣ် ပဘၣ်တၢ် educate က့ၤပှၤလၢကျဲလၢတကပၤ. အဃိဒီး automatically န့ၣ် ပတပျဲဝဲဒၣ်သးအၢ ပတပျဲဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ် အိၣ်ဆိးလၢပပူၤဘၣ်. အန့ၣ် ပဒီသဒၢဃာ်ပသး ဒီးပဟံးန့ၢ်က့ၤတၢ်မၤဘျါတၢ်လၢကသံၣ်ကသီတပၤန့ၣ်လီၤ. အဃိဒီးတၢ်လၢပှၤခရံာ်ဖိတဖၣ်တူၢ်လိာ်ဝဲတမံၤန့ၣ် သးအၢတၢ်နါမုၣ်ကီၤလံၢ်တဖၣ်န့ၣ် အိၣ်လၢဟီၣ်ခိၣ်ချၢအံၤလီၤ. ပှၤလၢအမၤနၢၤအီၤန့ၣ်မ့ၢ်ဒၣ်ကစၢ်ယွၤ လၢမ့ၢ်ပၢ်ကစၢ် ဖိကစၢ် သးစီဆှံကစၢ်ဧိၤလီၤ. ဒီးတၢ်လၢပဘၣ်မၤန့ၣ်န့ၣ် ထုကဖၣ်, ဖးလံာ်စီဆှံ, အိၣ်မူစီဆှံ, ဒုးတၢ်အီၣ်, ပာ်စီဆှံသးသ့ၣ်တဖၣ်လီၤ. ခီပညီပမ့မ့ၢ်ပှၤလၢအိၣ်မူဒ်န့ၣ်န့ၣ် ပမ့ၢ်ကသးအၢမုၣ်ကီၤလံၢ်သ့ၣ်တဖၣ်ဟဲမၤပှၤတသ့ဘၣ်. အဃိဒီးပမၤနၢၤအီၤသ့ဒၣ်လၢဒုးတၢ်အီၣ်, ဖးလံာ်စီဆှံ, အိၣ်မူစီဆှံ, ဒီးပာ်စီဆှံသးန့ၣ်လီၤ. အန့ၣ်မ့ၢ်ဝဲဒၣ်မုၢ်မဆါတနံၤ ဘၣ်ဃးလၢတၢ်နါန့ၣ်န့ၣ် ပှၤခရံာ်ဖိဒီးတၢ်အိၣ်ဖှိၣ်သ့ၣ်တဖၣ်အထံၣ်ဝဲဒ်န့ၣ်. ကဲ မ့မ့ၢ်ဒ်န့ၣ်အဃိသတးဒီး တၢ်ဂ့ၢ်တနီၤနီၤလၢ မုၢ်မဆါတနံၤတၢ်အိၣ်ဖှိၣ်အဂီၢ် ပမ့ၢ်ကတၢၢ်တခါန့ၣ် ဘၣ်ဃးလၢတၢ်မၤဘျါ, အဃိဒီး ပထံၣ်ဘၣ်လၢတၢ်မၤဘျါတၢ်ဖှူသိသ့ၣ်တဖၣ်န့ၣ်န့ၣ် တအိၣ်လၢၤဘၣ်, ဘၣ်မနုၤလဲၣ်ကသံၣ်ကသီအိၣ်ထီၣ်. ခံခါတခါန့ၣ် တၢ်ဟီထီၣ်တၢ်နါတအိၣ်လၢၤဘၣ်, ဘၣ်မနုၤလဲၣ်န့ၣ် ပှၤတဟ့ၣ်အီၤတၢ်ပျဲဘၣ်, တၢ်လၢတၢ်နါဒိးစ့ၢ်ကီးန့ၣ် န proof အီၤတသ့ဘၣ်, scientist သ့ၣ်တဖၣ် proof တသ့ဘၣ်, အဃိဒီးပှၤတဟ့ၣ်တၢ်ပျဲဒီးပှၤတနာ်ဘၣ်, အဃိဒီးခံခါ. ကဲ မ့မ့ၢ်ဒ်န့ၣ်အဃိသတး တၢ်သၢခါတခါန့ၣ်န့ၣ် လၢတၢ်အိၣ်ဖှိၣ်အဂီၢ် မုၢ်မဆါတနံၤအံၤ တၢ်ဂ့ၢ်တနီၤနီၤ ကမ့ၢ်တၢ်မနုၤလဲၣ် ပကကွၢ်ဖဲအံၤ တၢတထံၣ်န့ၣ် ကစၢ်ယ့ၣ်ၡူးခရံာ် စံၣ်တဲၤတဲလီၤမူခိၣ်ဘီမုၢ် ဟဲတုၤသပှၢ်တၢၢ်လီၤ. ဒီးဟီထီၣ်ကွံာ်တၢ်နါတဖၣ်, တၢ်အံၤမ့ၢ်တၢ်ပနီၣ်လၢမုၣ်ကီၤလံၢ်အဘီအမုၢ် ဘၣ်တၢ်မၤဟးဂီၤကွံာ်အီၤလီၤ. ဒီးမးသဲ 12:28, လူၤကၣ် 11:20 ပာ်ဖျါဖဲစ့ၢ်ကီး. အဃိဒီး တမ့ၢ်တၢ်မၤဘျါခဲလၢာ် မူခိၣ်ဘီမုၢ်အတၢ်ပနီၣ်ဘၣ်, တၢ်မၤဘျါန့ၣ် ဒုးနဲၣ်ပှၤလၢ တၢ်ဟ့ၣ်တၢ်မၤဘျါအစိကမီၤလီၤ. ခီပညီဖဲပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် ဘၣ်သ့ၣ်နီၣ်လၢ မူခိၣ်ဘီမုၢ်န့ၣ် ဘူးထီၣ်လၢပဂီၢ်လံန့ၣ်လီၤ. ဒီးတၢ်အကါဒိၣ်ကတၢၢ်အီၤဒ်န့ၣ် ပအိၣ်လၢဟီၣ်ခိၣ် ပဒိးန့ၢ်ဘၣ်တၢ်မၤဘျါမ့ၢ်ဂ့ၤ, ဒိးန့ၢ်ဘၣ်တၢ် တဒိးန့ၢ်ဘၣ်မ့ၢ်ဂ့ၤန့ၣ်န့ၣ် အန့ၣ်န့ၣ် ပကဘၣ်ပာ်ဃာ်တကပၤ, တၢ်အကါဒိၣ်ကတၢၢ်န့ၣ် လၢပဂီၢ်န့ၣ်မ့ၢ်ဝဲဒၣ်မူခိၣ်ဘီမုၢ်လီၤ. ဒီးမူခိၣ်ဘီမုၢ်ပကဘၣ်ဂုာ် ပကဘၣ်မုၢ်လၢ်န့ၣ်လီၤ. လၢတၢ်အိၣ်ဆူၣ်အိၣ်ချ့ဂ့ၤမ့ၢ်ဂ့ၤ တဂ့ၤမ့ၢ်ဂ့ၤ ပ focus န့ၣ် တဘၣ်မ့ၢ်ဖဲတၢ်အိၣ်ဆူၣ်အိၣ်ချ့တၢ်ဆူးတၢ်ဆါဘၣ်, မ့ၢ်ဒၣ်လၢမူခိၣ်ဘီမုၢ်လီၤ. ဒ်လဲၣ်လဲၣ်န့ၣ် တၢ်မၤဘျါန့ၣ်န့ၣ် ဒုးနဲၣ်ပှၤလၢ ပှၤလၢအဟ့ၣ်ပှၤတၢ်အစိကမီၤအဃိဒီး ပမ့ၢ်ဒိးန့ၢ်ဘၣ်တၢ်မၤဘျါမ့ၢ်စ့ၢ်ကီးလၢကစၢ်ယ့ၣ်ၡူးခရံာ်အစိကမီၤအဃိလီၤ. အဃိဒီး တမ့ၢ်တဘျါဒၣ်က့ၤန့ၣ်န့ၣ် ဖဲအံၤန့ၣ်န့ၣ် တၢ်လၢပဘၣ်နၢ်ပၢၢ်တမံၤန့ၣ်န့ၣ် လၢပ target လၢမ့ၢ်တၢ်အုၣ်က့ၤခီၣ်က့ၤလၢမူခိၣ်ဘီမုၢ်အီၤဒ်န့ၣ် ပတဘၣ်မၤလီၤမၢ်ဘၣ်. အန့ၣ်န့ၣ် တၢ်တၢတမံၤလၢတၢ်အိၣ်ဖှိၣ်သ့ၣ်တဖၣ်အဂီၢ် ခံခါတခါန့ၣ်န့ၣ် ပှၤလၢအမၤဘျါတၢ်ထီဘိတလီၢ်လီၢ် အိၣ်ဒီးတၢ်ပနီၣ်, ခီပညီန့ၣ် ဟ့ၣ်အီၤတၢ်ပျဲလၢထံကီၢ်တၢ်ပဒိၣ်ပပှၢ်, ခီပညီအိၣ်ဒီး license လၢကမၤဘျါတၢ်မူနီၢ်, ပှၤသ့ၣ်တဖၣ်န့ၣ်န့ၣ် ကြၢးတၢ်ထုးထီၣ်တၢ်သံကွၢ်အီၤလီၤ. ပှၤလၢမၤဘျါတၢ်တလီၢ်လီၢ် ကူစါတၢ်ဘျါတၢ်သ့ၣ်တဖၣ်အံၤ အိၣ်ဒီး certificate အိၣ်ဒီးတၢ်ပာ်ပနီၣ်တုၤလၢထံကီၢ်ပထီၣ်ဒၣ်က့ၤ မၤဘျါတၢ်ဘျါခဲလၢာ်လီၤ. တၢ်သ့ၣ်တဖၣ်န့ၣ် ပကြၢးထုးထီၣ်တၢ်သံကွၢ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်လဲာ်န့ၣ် တမၤတၢ်လီၤလးတလီၢ်လီၢ်ဘၣ်. တမၤဘျါတၢ်ထီဘိဘၣ်, ဒီးတဒုးနဲၣ်အစိကမီၤတနဲနဲဘၣ်. ပမ့ၢ်ကွၢ်လၢလံာ်မၤကူးအပူၤ, တၢ်မၤတဖၣ် တမၢပှၤဟးတဲဘၣ်, ဒီးမၤဝဲဒၣ်လၢပှၤစှၤဂၤအမဲာ်ညါလီၤ. ခီပညီကစၢ်ယ့ၣ်ၡူးခရံာ်တလိၣ်ဘၣ် အဝဲတၢ်မံၤဟူသၣ်ဖျါ တဘျီဒီး popularity သ့ၣ်တဖၣ်ဘၣ်. ဒီးတၢ်လၢကစၢ်မၤဖျိဖျါ ဒီးမၤဝဲတပယူာ်ဃီန့ၣ်မ့ၢ်ဒၣ် စံၣ်တဲၤတဲလီၤတၢ်သးခုကစီၣ်လီၤ. ဒီးအသးမ့ၢ်အိၣ်နီၢ်နီၢ်, ခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်အသးမ့ၢ်အိၣ်နီၢ်နီၢ်န့ၣ် ဒ်တၢ်လိၣ်ဖးဒိၣ်န့ၣ်န့ၣ် အဝဲမၤဘျါတၢ်မၤတၢ်လီၤလးလီၤ. ဒီးဒုးနၢ်ပၢၢ်ပှၤလၢ တၢ်လၢ တၢ်မၤဘျါန့ၣ်န့ၣ် ကစၢ်ယ့ၣ်ၡူးခရံာ်ဒၣ်က့ၤတမၤဝဲထီဘိဘၣ်. ကစၢ်ယ့ၣ်ၡူးခရံာ်ဒၣ်က့ၤန့ၣ် တမၤဝဲဒၣ်လၢအဆိဘၣ်. ကစၢ်ယ့ၣ်ၡူးခရံာ်ဒၣ်က့ၤန့ၣ်န့ၣ် တၢ်မၤဘျါန့ၣ်န့ၣ် အတပာ်ဝဲလၢနီၣ်ဂံၢ်တၢဘၣ်. တၢ်လၢကစၢ်ယ့ၣ်ၡူးခရံာ်ပာ်ဝဲနီၣ်ဂံၢ်တၢန့ၣ်မ့ၢ်ဝဲဒၣ် တၢ်စံၣ်တဲၤတဲလီၤဝဲဒၣ်မူခိၣ်ဘီမုၢ်လီၤ. အဃိဒီးဒုးနၢ်ပၢၢ်ပှၤလၢဖဲအံၤန့ၣ်န့ၣ် ပှၤတဂၤလၢအမၤဘျါတၢ်ထီဘိဒီး ပှၤဝဲန့ၣ်ပကဘၣ်ဆိကမိၣ်န့ၣ်တစဲး, ပကြၢးထုးလီၤတၢ်သံကွၢ်စ့ၢ်ကီးလီၤ. မ့ၢ်အဝဲဖျါလၢအစိကမီၤဒိၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်နီၤ, ကစၢ်ယ့ၣ်ၡူးခရံာ်မးတမၤထီဘိ အဝဲမၤထီဘိဒံး. အဃိဒီးဖဲန့ၣ် နီၣ်ဂံၢ်ခံတထံၣ်န့ၣ် အဲၣ်ဒိးတဲဝဲဒၣ်လၢ တၢ်မၤဘျါန့ၣ်န့ၣ် ဒ်အလီၢ်အိၣ် ဒ်အကြၢးအိၣ် လၢယွၤလၤကပီၤကအိၣ်ဖျါထီၣ်န့ၣ် ကစၢ်ယ့ၣ်ၡူးခရံာ်မၤလီၤ. နာ်က့ဒီးတၢ်လၢအရ့ဒိၣ်န့ၢ်ဒံးတၢ်မၤဘျါန့ၣ်မ့ၢ်ဝဲဒၣ် ပမုၢ်ကလၢ spiritual လၢသူၣ်ဂံၢ်သးကျိၤ, ဒီးသူၣ်ဂံၢ်သးကျိၤအတၢ်မၤဘျါန့ၣ်န့ၣ် စးထီၣ်တၢ်လၢ တဲတၢ်သးခုကစီၣ်လီၤ. ဒီးတၢ်အိၣ်ဖှိၣ်တၢတထံၣ်န့ၣ် နီၣ်ဂံၢ်တၢဖဲအံၤန့ၣ် ပကဘၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤလၢကစၢ်ယွၤ လၢကစၢ်ယ့ၣ်ၡူးခရံာ်အမံၤပူၤ, ခံတထံၣ်န့ၣ်န့ၣ် တၢ်သးခုကစီၣ်န့ၣ် ကဘၣ်လဲၤဝဲဒၣ် အါန့ၢ်ဒံးဖဲမုၢ်ကတၢ်မၤဘျါ, တၢ်သးခုကစီၣ်ကဘၣ်လဲၤဝဲဒၣ်ဆူတၢ်မၤဘျါအမဲာ်ညါဒၣ်လဲာ်န့ၣ်လီၤ. သၢမံၤတမံၤ တၢ်လၢပမၤလိန့ၣ်ဖဲအံၤန့ၣ်န့ၣ် လၢမုၢ်မဆါတနံၤတၢ်အိၣ်ဖှိၣ်အဂီၢ်န့ၣ်န့ၣ် လၢတၢ်အိၣ်ဖှိၣ်အတၢ်မူထီၣ်အဂီၢ်, တၢ်မူထီၣ်ဂဲၤထီၣ်အဂီၢ် နံၣ်လါတဖၣ်ဆီတလဲ, ပနိဘျၢတဖၣ်တဒ်သိး, ထီဘိပကဘၣ်ထိၣ်ကွၢ်က့ၤလၢနီၢ်သး, sorry, ပကဘၣ်ထိၣ်ကွၢ်လၢ သးစီဆှံကစၢ်အနီၣ်ထိၣ်လီၤ. အဲၣ်ဒိးတဲမနုၤန့ၣ် ပထံၣ်ဘၣ်လၢမုၢ်မဆါတနံၤတၢ်ဂုၤထီၣ်ပသီထီၣ်, စဲအံၤသ့ၣ်တဖၣ်ဂုၤထီၣ်ပသီထီၣ်, ဒီးထံၣ်ဘၣ်လၢပှၤသူဝဲဒၣ်ဒ်သိးဒီးခဲအံၤန့ၣ်န့ၣ် media သ့ၣ်တဖၣ်ပာ်ဖျါဝဲဒၣ်နီၤ, robot သ့ၣ်တဖၣ် AI သ့ၣ်တဖၣ်နုာ်လီၤလီၤ တၢ်လဲၤထီၣ်လဲၤထီလီၤ. ဒီးတၢ်လဲၤထီၣ်လဲၤထီအပူၤတၢ်အိၣ်ဖှိၣ် ထီဘိန့ၣ်ကဘၣ်သမံသမိးလီၤက့ၤသး လၢနီၢ်သးအနီၣ်ထိၣ်နီၤ. ခီပညီတၢ်အိၣ်ဖှိၣ်တဘၣ်ထိၣ်သတြီၤအသးလၢဟီၣ်ခိၣ်အနီၣ်ထိၣ်ဘၣ်, ဟီၣ်ခိၣ်ပနိဘျၢဘၣ်, ဒီးတဘၣ်ထိၣ်ကွၢ်အသးလၢဟီၣ်ခိၣ်အတၢ်ပာ်ပနီၣ်ဘၣ်. ခီပညီယတဲဝဲဒၣ်လၢ ပဘၣ်ကွၢ်ဆၢၣ်မဲာ်တၢ်အံၤန့ၣ်န့ၣ် တၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်ကဘၣ်အိၣ်, ဒီးတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်န့ၣ် ပတဒိးသန့ၤသးလၢပမၤဘျါတၢ်ပှဲၤဂၤ ပနီၣ်တၢ်ကွံာ်တၢ်နါပှဲၤဂၤဘၣ်. မ့မ့ၢ်တခီန့ၣ်န့ၣ် ပကဘၣ်ထိၣ်ကွၢ်ဝဲဒၣ်တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်လၢ သးစီဆှံကစၢ်အနီၣ်ထိၣ်လီၤ. ဒီးသးစီဆှံကစၢ်ပၢပှၤထဲလဲၣ်, ပဒိးပၢလီၤသးလၢသးစီဆှံကစၢ်အပူၤထဲလဲၣ်န့ၣ် မ့ၢ်တၢ်လၢပကဘၣ်ကွၢ် ပကဘၣ်ထိၣ်ကွၢ်က့ၤပနီၣ်ထိၣ်လီၤ. ဒီးပမၤဒိဒ်တၢ်အိၣ်ဖှိၣ်လၢပျၢၤတသ့လၢၤဘၣ်. ဒီးပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢပှၤလၢအဟ့ၣ်လီၤအသးလၢကစၢ်ယ့ၣ်ၡူးခရံာ်အအိၣ် တူၢ်လီၤတီၤလီၤတဖၣ်ဒီး ဟံးန့ၢ်သးအတၢ်ဟ့ၣ်တဖၣ်အအိၣ်လီၤ. တၢ်အံၤပာ်ဃုာ်ဒီးတၢ်ဟံးန့ၢ်တၢ်မၤဘျါ ခီဖျိလၢတၢ်အိၣ်မူဒီးတၢ်အုၣ်သးလၢတၢ်အိၣ်ဖှိၣ်အမဲာ်ညါတဖၣ်လီၤ. ဖဲန့ၣ်န့ၣ် အဲၣ်ဒိးတဲဝဲဒၣ်မနုၤလဲၣ် တၢ်အိၣ်ဖှိၣ်မုၢ်မဆါတနံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်, နာ်က့ဒီးထီဘိန့ၣ် ပကဘၣ်ထိၣ်က့ၤပသးဒၣ်လၢသးစီဆှံကစၢ်အနီၣ်ထိၣ်လီၤ. ဒီးပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢ ခိၣ်နၢ်သ့ၣ်တဖၣ် ပှၤလၢဟ့ၣ်လီၤသးသ့ၣ်တဖၣ် ပှၤလၢမၤဘျါတၢ်သ့ၣ်တဖၣ်လီၤ. ဒ်သိးတၢ်အိၣ်ဖှိၣ်လၢပျၢၤပနီၣ်ထီၣ်ကွံာ်တၢ်နါမ့ၢ်ဂ့ၤ, ဒီးပမၤဘျါတၢ်မ့ၢ်ဂ့ၤ, ပမၤတၢ်လီၤလးမ့ၢ်ဂ့ၤ, မ့ၢ်တသ့ဒၣ်ကယဲၢ်န့ၣ်န့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢ ပတၢ်လဲၤအံၤအဂီၢ်န့ၣ် လၢဖုမုၢ်ကၢၢ်လၢ ခိၣ်နၢ်သ့ၣ်တဖၣ်လၢဟ့ၣ်လီၤသး, ဒီးထီဘိန့ၣ် ပကဘၣ်ထိၣ်လီၤပသးလၢ သးစီဆှံကစၢ်အနီၣ်ထိၣ်လီၤ. တဘျီန့ၣ်န့ၣ် သရၣ်တဂၤသံကွၢ်ယၤ, နသိၣ်လၢလံာ်စီဆှံကၠိဒီး နမၤန့ၢ်သးသမူဝဲဖျၢၣ်လဲၣ်. ယစံးဆၢတဘၣ်ဘၣ်နီၤ. ပသိၣ်လၢလံာ်စီဆှံကၠိဒီး ပသိၣ်လၢလံာ်စီဆှံကၠိ ပှၤကၠိဖိလၢဟဲလၢပအိၣ်ဒီး တနံၣ်ဒီး 725 ဂၤဒီး အခဲအံၤန့ၣ် ပမၤဘၣ်ပတဲဘၣ် ဒီးယဆိကမိၣ်ဒ်န့ၣ်လီၤ. နာ်က့အဝဲန့ၣ်န့ၣ် ထိၣ်ကွၢ်ယၤလၢယတၢ်ဖံးတၢ်မၤအသူအသးန့ၣ်န့ၣ် လၢယမၤန့ၢ်သးသမူဝဲဖျၢၣ်လဲၣ်. ဒီးလၢယနီၢ်ကစၢ်ဒၣ်ဝဲ ယစံးဆၢတဘၣ်ဘၣ်. ယနာ်လၢကစၢ်ယွၤကသ့ၣ်ညါလီၤ. ဒ်လဲၣ်လဲၣ်န့ၣ်န့ၣ် ပအိၣ်ဒီးပတၢ်သ့တၢ်လၢ်ပတၢ်ကိးဝဲန့ၣ်န့ၣ် လၢပကဘၣ်မၤလၤကပီၤကစၢ်ယွၤလီၤ. ဒီးတၢ်သးခုကစီၣ်လၢနီၣ်ဂံၢ်တၢလီၤ. နာ်က့ဒီးပှၤတဂၤလၢအိၣ်ဒီးတၢ်ဟ့ၣ်လၢတၢ်မၤဘျါဒီးကမၤတၢ်မၤဘျါ, အိၣ်ဒီးတၢ်ဟ့ၣ်လၢတၢ်သိၣ်လိဒီးကဟ့ၣ်တၢ်သိၣ်လိ, ဒ်လဲၣ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် အိၣ်ဒီးအဘူးအလဲဒၣ်ဝဲ ဒ့နရံဒၣ်ဝဲလၢကစၢ်ယွၤကတဲာ်ကတီၤန့ၣ်လီၤ. ဒီးဖဲအံၤဒ်န့ၣ် တၢ်အကါဒိၣ်ကတၢၢ်န့ၣ် ပတထိၣ်သတြီၤပသးလၢပမၤန့ၢ်သးသမူဝဲဖျၢၣ်လၢၤဘၣ်. မ့ၢ်ဒီးပကဘၣ်ထိၣ်လီၤပသးလၢသးစီဆှံကစၢ်အနီၣ်ထိၣ် လၢပအိၣ်မူလၢကစၢ်ယွၤတၢ်ဘၣ်သးထဲလဲၣ်န့ၣ်လီၤ. နီၣ်ဂံၢ်လွံၢ်, လၢမုၢ်မဆါတနံၤတၢ်အိၣ်ဖှိၣ်အဂီၢ် တၢ်ဂ့ၢ်တနီၤနီၤကမ့ၢ်တၢ်မနုၤလဲၣ်န့ၣ်န့ၣ် နီၣ်ဂံၢ်လွံၢ်န့ၣ်တဲဝဲဒၣ်ဒ်အံၤ, ဒ်လၢတၢ်အိၣ်ဖှိၣ်လၢပျၢၤမၤတ့ၢ်ဝဲအသိး, တၢ်မၤဘျါ, တၢ်ခီဖျိတၢ်ထုကဖၣ်, တၢ်ပာ်ထီၣ်စု ဒီးတၢ်ဖှူသိတဖၣ် ပစိၤဆၢကတီၢ်ခဲအံၤန့ၣ် ပကြၢးထံၣ်အီၤဒ်အမ့ၢ် တၢ်မုာ်ဆံးမုာ်ဂီၤလၢပတၢ်အိၣ်မူအဂီၢ်လီၤ. မၤသ့, တမၤဒီးသ့, ပှၤလၢတမၤဒီးအိၣ်သ့အသိးန့ၣ်န့ၣ် ပှၤလၢမၤဒီးအိၣ်ဝဲကဘၣ်သ့စ့ၢ်ကီးလီၤ. ပမ့ၢ်ကဒ်သိး လံာ်ယၤကိာ်ဟ့ၣ်ကူၣ်ပှၤစ့ၢ်ကီး, ဒီးပှၤလၢအတမၤဒီး တဲဆါပှၤလၢအမၤတသ့ဘၣ်, ဒီးပှၤလၢအမၤဒီးထံၣ်ဆံးပှၤလၢအတမၤဝဲတသ့ဘၣ်. ဒ်လဲၣ်လဲၣ်န့ၣ် ပကဘၣ်က့ၤကွၢ်က့ၤလၢသးစီဆှံကစၢ်အတၢ်ဟ့ၣ်, ပှၤလၢအိၣ်ဒီးတၢ်ဟ့ၣ်တၢ်မၤဘျါ ဒီးကစူၢ်က့ၤအတၢ်မၤဘျါလၢယွၤအလၤကပီၤအဂီၢ်. အဃိဒီးမ့မ့ၢ်တၢ်အိၣ်ဖှိၣ်ခိၣ်နၢ်မ့ၢ် သူၣ်က့သးပှၢ်တဖၣ်မ့ၢ် ကြၢးထံၣ်တၢ်တမံၤအံၤလၢ တၢ်အရ့ဒိၣ်လၢတၢ်မၤတၢ်သးခုကစီၣ်အဂီၢ် ဘၣ်ဆၣ်ကြၢးမၤဝဲဆူ ပှၤလၢအလိၣ်ဘၣ်တၢ်မၤစၢၤနီၢ်နီၢ်. ခီပညီလၢတၢ်အိၣ်ဖှိၣ်တဖၣ် သူၣ်က့သးပှၢ် တၢ်အိၣ်ဖှိၣ်သဲးဒီးတဖၣ် တၢ်သ့ၣ်တဖၣ် ကြၢးထံၣ်ဒ်အမ့ၢ်တၢ်ခွဲးတၢ်ယာ် လၢတၢ်တူၢ်အိၣ်, ဒီးကြၢးထံၣ်ဝဲဒၣ်ဒ်အမ့ၢ်ဝဲဒၣ် တၢ်သးခုကစီၣ် ပကတဲလၢအနီၣ်ဝံာ်ခံ, အနီၣ်ဝံာ်ခံ မ့တမ့ၢ်တၢ်သးခုကစီၣ်အဒံးဆ့အသိးလီၤ. ဒီးဒ်လီၢ်အိၣ်အသိးဒီးပှၤလၢအတူၢ်လိာ်မ့ၢ်အိၣ်န့ၣ် ကြၢးမၤစ့ၢ်ကီးလီၤ. ဒီးပှၤလၢအသ့တူၢ်လိာ်ဝဲတဖၣ်အဖီခိၣ်န့ၣ်န့ၣ် တၢ်အိၣ်ဖှိၣ်ခိၣ်နၢ်ဒီးမၤသ့စ့ၢ်ကီးလီၤ. ခီဖျိတၢ်ထုကဖၣ်ဒီးတၢ်နာ်မၤဘျါ, တၢ်မၤဘျါအစိကမီၤလၢကစၢ်ယွၤ ကြၢးတူၢ်အိၣ်လၢပှၤလၢအတူၢ်လိာ်ဝဲကိးဂၤဒဲးလီၤ. ကဘၣ်တူၢ်အိၣ်ပှၤကိးဂၤစဲးန့ၣ် ပှၤဖှီၣ်ဖိမ့ၢ် ပှၤကဲဒိၣ်မ့ၢ်ဂ့ၤ, ဒီးပှၤလၢအတူၢ်လိာ်ဝဲန့ၣ် ပှၤတၢ်အိၣ်ဖှိၣ်ဖိမ့ၢ်ဂ့ၤ တမ့ၢ်တၢ်အိၣ်ဖှိၣ်ဖိမ့ၢ်ဂ့ၤ ကြၢးတူၢ်လိာ်ဝဲစ့ၢ်ကီးန့ၣ်လီၤ. မၤကဟံၣ်ဖိဃီဖိ ပၢ်တဂၤဟဲအိၣ်သကိးယၤနၤ မနၤကၢ်, ဒီးတဲဝဲဒၣ် ဟဲစံးဘျုးယၤမး, နီၢ်နီၢ်အံၤတမ့ၢ်တၢ်နီတမံၤဘၣ် တဲဝဲဒၣ်ဖဲ တၢ်မၤအိၣ်တဆူၣ်ဆၢဒီးသရၣ်န့ၣ်ဟဲတဲဝဲ, ဒီးပဖီၣ်လိာ်သးဆူကဝီၤကျီ, ဒီးပဘါထုကဖၣ်, သးထံၣ်ဝဲဒၣ်လၢတၢ်န့ၣ်အိၣ်ဒီးတၢ်စိတၢ်ကမီၤ, ဒီးသးမၤန့ၢ်ဘျါ, ဒီးအန့ၣ်န့ၣ် သးတတဲဘၣ်နၤ အိၣ်ဖးယံာ်လံ, သးတူၢ်ဘၣ်ဒ်သိးဒီးအကွ့အိၣ်တခါလၢ နအိၣ်ဒီး ဟဲတဲဘၣ်ယၤဖဲမနၤကၢ်, ဒီးဟဲတဲဘၣ်လၢခီပညီတၢ်ဖီၣ်ထီၣ်စု ဒီးဘါထုကဖၣ် လၢပှၤဆါအဂီၢ်န့ၣ်န့ၣ် အိၣ်ဒီးအစိကမီၤမးနီၤ. ခီပညီယတဲလၢဟံၣ်ဖိဃီဖိတနီၤ ပှၤတနီၤမ့ၢ်န့ၣ် တူၢ်လိာ်ဝဲဒၣ်တၢ်သ့ၣ်တဖၣ်အံၤ, အဃိဒီးမ့မ့ၢ်ဒ်န့ၣ် တၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ် ပမၤသ့စ့ၢ်ကီးလီၤ. ကမၢတမ့ၢ်ပတီၢ်လီၤပစုလၢအလိၤဘၣ်, မ့ၢ်တခီန့ၣ် အဝဲအစုဒီးပှၤဆါအစုဒီးပှၤလၢလဲၤဘါသကိးယွၤဒီးပှၤဆါသ့ၣ်တဖၣ် ပအိၣ်ဝဲဒၣ် one cycle ဒီးပဖီၣ်သးစုဘါထုကဖၣ် တၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ဒ်လီၢ်အိၣ်အသိး ဒီးပှၤလၢတူၢ်လိာ်ဝဲမ့ၢ်အိၣ်န့ၣ်န့ၣ် တၢ်သ့ၣ်တဖၣ်ပမၤသ့စ့ၢ်ကီးလီၤ. ဘၣ်မနုၤလဲၣ် မ့ၢ်စ့ၢ်ကီးလုၢ်လၢ်တခါလၢ တၢ်အိၣ်ဖှိၣ်လၢညါမၤတ့ၢ်ဝဲအသိးန့ၣ်လီၤ. အဃိဒီး တၢ်တခါအံၤစ့ၢ်ကီးန့ၣ် ပကြၢးပာ်သူၣ်ပာ်သး ဒီးဖိပတဲမၤသ့တမၤသ့, ဒီးပှၤလၢအမၤစ့ၢ်ကီးန့ၣ် တလိၣ်တြီလၢပှၤလၢအတမၤဘၣ်. ဒ်လဲၣ်န့ၣ်န့ၣ် တၢ်ခဲလၢာ်န့ၣ်အိၣ်ဒီး တၢ်ခွဲးတၢ်ယာ်အဂ့ၤကတၢၢ်န့ၣ် ပကြၢးတူၢ်အိၣ်ဒၣ်ပှၤကိးဂၤဒဲးန့ၣ်လီၤ. တၢ်အိၣ်ဖှိၣ်ကြၢးဆိကမိၣ်ဝဲဒၣ်န့ၣ်လီၤ. ဒီးယဲၢ်မံၤတမံၤလၢတၢ်အိၣ်ဖှိၣ်ကြၢးဆိကမိၣ်ဝဲန့ၣ်န့ၣ် မုၣ်ကီၤလံၢ်အတၢ်ဖံးတၢ်မၤန့ၣ် ကြၢးတၢ်ပာ်ဖျါထီၣ်အီၤ, ဘၣ်ဆၣ်တမ့ၢ်လၢ တၢ်မၤပျံၤမၤဖုးအဂီၢ်ဘၣ်. ဖဲန့ၣ်န့ၣ် မုၣ်ကီၤလံၢ်အတၢ်ဖံးတၢ်မၤ ခီပညီန့ၣ်န့ၣ် ခဲပအိၣ်ဝဲဒၣ်လၢ ဟီၣ်ခိၣ်လၢအလီၤကမၣ်တဘ့ၣ် ပဘၣ်အိၣ်ပလီၢ်သးလၢမုၣ်ကီၤလံၢ်အတၢ်ဖံးတၢ်မၤ အဃိဒီးတၢ်သ့ၣ်တဖၣ်ဒီး ပှၤခရံာ်ဖိတဂၤလၢ်လၢ်ကြၢးသ့ၣ်ညါ ဒ်သိးဒီးကပာ်သူၣ်ပာ်သး နာ်က့တမ့ၢ်လၢပကဘၣ်မၤပျံၤမၤဖုးလိာ်သးဒီး ထုးလီၤလိာ်သးဘၣ်နီၤ. အဃိဒီးလၢတၢ်စံၣ်တဲၤတဲလီၤမ့ၢ် လၢတၢ်ဖံးတၢ်မၤမ့ၢ် တၢ်သ့ၣ်တဖၣ်န့ၣ် ကြၢးပာ်ဖျါနီၤ တၢ်လၢမုၣ်ကီၤလံၢ်တၢ်ဖံးတၢ်မၤန့ၣ်မ့ၢ်မနုၤလဲၣ် ဒ်သိးဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကသ့ၣ်ညါကပလီၢ်သးအဂီၢ်နီၤ. ဒီးဖဲန့ၣ်န့ၣ် ပှၤဂီၢ်မုၢ်ကြၢးသ့ၣ်ညါမုၣ်ကီၤလံၢ်အဂံၢ်ဆူၣ်ထဲလဲၣ် ဘၣ်ဆၣ် ကစၢ်ယ့ၣ်ၡူးခရံာ်အစိကမီၤအိၣ်လၢတၢ်ခဲလၢာ်အဖီခိၣ်, ဒီးကစၢ်ယ့ၣ်ၡူးခရံာ်မံၤထူၣ်စုညါအတၢ်ပနီၣ်န့ၣ်န့ၣ် ပှၤခရံာ်ဖိခဲလၢာ်ကဘၣ်သ့ၣ်ညါလၢအမ့ၢ် အဒီတဒၢကတၢၢ်လီၤ. ခီပညီ the safe place မ့ၢ်နီၤ. ခီပညီအဲၣ်ဒိးတဲလၢ ပှၤခရံာ်ဖိကိးဂၤဒဲး ကြၢးသ့ၣ်ညါမုၣ်ကီၤလံၢ်အတၢ်ဖံးတၢ်မၤ ဒ်သိးကသ့ၣ်ညါဝဲဒၣ် ကျဲလၢကဘၣ်ဃ့ၢ်ပူၤဖျဲးသး နာ်က့ဒီးမုၣ်ကီၤလံၢ်အစိကမီၤအဂံၢ်ဘါအိၣ်ထဲလဲၣ်ဒၣ်က့ၤန့ၣ် ကဘၣ်သ့ၣ်ညါစ့ၢ်ကီးလၢ ပကစၢ်ယ့ၣ်ၡူးခရံာ်န့ၣ်န့ၣ် ပဘါအီၤန့ၣ် အစိကမီၤဒိၣ်န့ၢ်ဒံးမုၣ်ကီၤလံၢ်လီၤ. အဃိဒီး မဟါတနွံစ့ၢ်ကီး ယဟ့ၣ်တၢ်ဒိတခါ အမ့ၢ်တနီၤမုၢ်န့ၣ် ထုးလီၤကွံာ်အမံၤလၢတၢ်အိၣ်ဖှိၣ်လဲၤမၤဘျါသးဝံၤလၢမုၣ်ကီၤလံၢ် ဖးဖီအစိကမီၤဝံၤ ဟဲက့ၤဃ့နုာ်လၢတၢ်အိၣ်ဖှိၣ်ပူၤ ခိၣ်နၢ်တနီၤမုၢ်စ့ၢ်ကီးဟ့ၣ်အီၤတၢ်ပျဲ နီၢ်နီၢ်ဒ်န့ၣ် မုၣ်ကီၤလံၢ်အစိကမီၤအတၢ်ဖံးတၢ်မၤ အလုပ်ပိုင်ခွင့် န့ၣ်အိၣ်ထဲလဲၣ်, ပကစၢ်ယ့ၣ်ၡူးခရံာ်အစိကမီၤဒိၣ်ထဲလဲၣ်န့ၣ် တၢ်ခံခါန့ၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကြၢးနၢ်ပၢၢ်ဝဲ တၢ်အိၣ်ဖှိၣ်အမူဒါအိၣ်စ့ၢ်ကီးလၢကဘၣ်ဒုးနၢ်ဟူဝဲန့ၣ်လီၤ. ဘၣ်ဆၣ်ဖဲပတဂၢၢ်ပဘၣ်တဂၢၢ်ဒီး ဖးဖီအစိကမီၤကတီၢ် ကြၢးဟံးန့ၢ်တၢ်မၤစၢၤလၢပှၤလၢအလဲၤခီဖျိတ့ၢ်အိၣ်လီၤ. ပှၤတနီၤမုၢ်န့ၣ်န့ၣ် အိၣ်ဒီးနီၣ်ထီၣ်ကွံာ်တၢ်ဝံတၢ်နါအိၣ်လီၤ. တၢ်အိၣ်ဖှိၣ်ခိၣ်နၢ်တနီၤမုၢ်တမၤဘူးဝဲဘၣ်. သနာ်က့ဒီး တၢ်သ့ၣ်တဖၣ်ပမ့ၢ်ဘၣ်ကွၢ်ဆၢၣ်မဲာ်ဒၣ်က့ၤန့ၣ်န့ၣ် ပကြၢးဟံးန့ၢ်တၢ်ဟ့ၣ်ကူၣ် တၢ်မၤစၢၤလၢပှၤလၢအမၤတ့ၢ်ဝဲဒၣ်အိၣ်စ့ၢ်ကီးသ့ဝဲဒၣ်လီၤ. ခီပညီအတဲဝဲဒၣ်လၢမုၣ်ကီၤလံၢ်အတၢ်ဖံးတၢ်မၤရ့ ပတဟ့ၣ်တၢ်ပျဲဘၣ်, နာ်က့ဒီးပတဘၣ်ထံၣ်ဆံးအီၤစ့ၢ်ကီးဘၣ်. ပကဘၣ်ပလီၢ်ပဒီသးအိၣ်ဝဲဒၣ် ဒ်သိး စီၤပီလူးတဲ ပကဘၣ်ဝံထီၣ်ယိ ပကဘၣ်ကူထီၣ်သိးထီၣ်ဝဲဒၣ်န့ၣ် ပတၢ်ကူတၢ်သိးလၢပကကွၢ်ဆၢၣ်မဲာ်တၢ်သ့ၣ်တဖၣ်ဘၣ်နီၤ. နီၣ်ဂံၢ် 6 မံၤတမံၤ တၢ်ဟ့ၣ်ကူၣ်လၢတၢ်အိၣ်ဖှိၣ်အဂီၢ်န့ၣ်န့ၣ် မနုၤလဲၣ်န့ၣ် ပမ့ၢ်မၤဒ်တၢ်အိၣ်ဖှိၣ်လၢပျၢၤဟီထီၣ်ကွံာ်တၢ်နါန့ၣ် ပတၢ်စူၢ်တၢ်နာ်ကဘၣ်ဆူၣ်, တၢ်ထုကဖၣ်ကဘၣ်အိၣ်တပယူာ်ဃီ, တဘျီဘျီသးအိၣ်ဒုၣ်တၢ်အီၣ်တၢ်အီ, ဒုၣ်တၢ်အီၣ်တၢ်အီ, ဝံၤဒီးတလိၣ်လၢကဘၣ်အိၣ်ဒီး တီၤတၢ်ကူၣ်ဘၣ်ကူၣ်သ့လၢအပတီၢ်ထီၣ်ထီဘၣ်, ကဘၣ်အိၣ်ဒီးတၢ်သးစူၤ လၢတၢ်ဟီထီၣ်ကွံာ်တၢ်နါတုၤအဟးထီၣ်တစု, ဘၣ်ဆၣ် လၢတၢ်သးအိၣ်နီၢ်နီၢ် အတၢ်နၢ်ဟူတၢ်သးခုကစီၣ် တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဟံးန့ၢ်တၢ်ဒိးစူၢ်ဒိးဘျၢအလီၢ်အိၣ်ဒၣ်သပှၢ်တၢၢ်စ့ၢ်ကီးလီၤ. ဖဲန့ၣ်ဒုးနၢ်ပၢၢ်ပှၤလၢ တၢ်သ့ၣ်တဖၣ်အံၤန့ၣ် ဘၣ်မၤ အလီၢ်မ့ၢ်အိၣ် နာ်က့ဒီး တဘၣ်မ့ၢ်လၢတၢ်မၢဆူၣ်အီၤ ကမ့ၢ်လၢတၢ်သူၣ်အိၣ်သးအိၣ် ဒီးဒ်တၢ်အိၣ်ဖှိၣ်လၢပျၢၤမၤဝဲအသိး ဒုးတၢ်ထုကဖၣ် တၢ်ပာ်စီဆှံသး တၢ်ဒုၣ်တၢ်အီၣ် ဒီးတၢ်မၤလိယွၤကလုၢ်ကထါ ခီဖျိပှၤလၢကမၤတၢ်ဝဲန့ၣ် ကြၢးအိၣ်ဒၣ်လၢကစၢ်ယွၤအလီၢ်ကဝီၤအပူၤနၤ, လၢကစၢ်ယွၤအတၢ်ပာ်ပနီၣ်တၢ်အိၣ်မူဝဲန့ၣ်မးန့ၣ်န့ၣ် အဝဲကအိၣ်ဒီးအစိကမီၤလၢမၤတၢ်ဝဲန့ၣ်ကသ့စ့ၢ်ကီးလီၤ. ဒီးလၢတၢ်ဝဲအံၤန့ၣ် တမ့ၢ်ထဲလၢတၢ်အိၣ်ဖှိၣ်ခိၣ်နၢ်ဘၣ်, ပှၤတဂၤဂၤအံၤလၢ အသးအိၣ်သးဆူၣ်လၢကမၤတၢ်ဝဲန့ၣ်န့ၣ် မၤဝဲသ့စ့ၢ်ကီး, ပကြၢးအီၣ်လီၤန့ၢ် space ပကြၢးကွၢ်ထွဲအီၤမ့ၢ်နီၤ. မ့တမ့ၢ်န့ၣ် တၢ်အိၣ်ဖှိၣ်ကလီၤဖးခံဖု, ပှၤလၢတဖုအမၤဘျါတၢ်သ့ လၢတဖုအန့ၣ်န့ၣ် အဝဲဟီတရါလီၤ, တၢ်လီၤဖးသ့, အဃိဒီးတၢ်အိၣ်ဖှိၣ်ကြၢးကၢၢ်က့ၤ လၢပတၢ်အိၣ်ဖှိၣ်ပူၤ ပှၤဒ်န့ၣ်သးမ့ၢ်အိၣ် ပှၤဒ်န့ၣ်အသးဆူၣ်မ့ၢ်အိၣ်ဒီး သးတၢ်ဟ့ၣ်ဒ်န့ၣ်မ့ၢ်အိၣ်န့ၣ် ပကြၢးကၢၢ်ဃာ်အီၤ ပတမၤသကိးတၢ်ဒီးအီၤစ့ၢ်ကီး ဟ့ၣ်အီၤတၢ်ပျဲစ့ၢ်ကီး နာ်က့ဒီးကြၢးကွၢ်ထွဲအီၤစ့ၢ်ကီးန့ၣ်လီၤ. ကဲ, အကတၢၢ် တ screen ဖဲအံၤန့ၣ်န့ၣ် မ့မ့ၢ်နီၣ်ဂံၢ် 7 န့ၣ်န့ၣ် တၢ်ဟ့ၣ်ကူၣ်အီၤလၢတၢ်အိၣ်ဖှိၣ်အဂီၢ်န့ၣ် လၢမုၢ်မဆါတနံၤန့ၣ် တဲဝဲဒၣ် တၢ်မၤဘျါဒီးတၢ်ဟီထီၣ်တၢ်နါန့ၣ်န့ၣ် အတၢ်မၤလၢကစၢ်ယ့ၣ်ၡူးခရံာ်မံၤအဃိ ကဘၣ်ကမၤဂၤလၢ တၢ်မၤကဒါမဲာ်အတၢ်မၤအသိး ကလီၤဂာ်လၢတၢ်မၤကဒါမဲာ်အသိးလီၤ. တၢ်လ့ပစီတမံၤန့ၣ် ဒ်တၢ်လဲၤထီၣ်လဲၤထီအသိး တၢ်တဲအါကအိၣ်လီၤ. မၤကစၢ်ခံအတၢ်မၤတဘျီဃီတသ့ဘၣ်. ထဲတမံၤကဘၣ်သ့ၣ်နီၣ်တၢ်မၤလိာ်အခီၣ်ထံးတဘီလၢအိၣ်ဒီးကစၢ်ယွၤတဖၣ်လၢအမဲာ်ညါတဂ့ၤ. စံးဝဲဒၣ်မနုၤလဲၣ်န့ၣ်န့ၣ် အဒိတၢ်အိၣ်ဖှိၣ်ဖိအကျါမ့ၢ်ဂ့ၤ တၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ ကအိၣ်ဒီးတၢ်ဟီထီၣ်ကွံာ်တၢ်နါ, နကဘၣ်ပာ်သူၣ်ပာ်သးလၢသုတမၤကစၢ်ခံအတၢ်မၤတဂ့ၤ. ပသ့ၣ်ညါဘၣ်ဝဲဒၣ်လၢဖဲအံၤန့ၣ် လဲၤပူၤကွံာ်လံဖုဝဲန့ၣ်, အဝဲန့ၣ်န့ၣ် မ့ၢ်ပှၤလၢဖျိအံၣ်စရ့လးကၠိလၢ BTh လၢအစိၤဆၢကတီၢ်ဝဲန့ၣ်, ဒီး မ့မ့ၢ်လၢကရၢမိၢ်ပၢ် KNU ဒ်န့ၣ် ဟ့ၣ်အီၤတၢ်ခွဲးတၢ်ယာ်လၢ ကအိၣ်ဒီး အဝဲဖးဖီအစိကမီၤ အဃိဒီးအဝဲန့ၣ်မ့ၢ်ဝဲဒၣ် ခိၣ်နၢ်တဂၤလၢ သ့ၣ်ညါထူသ့ၣ်ညါယွၤ စံၣ်တဲၤတဲလီၤတၢ်မုာ်ဒိၣ်မး တကပၤန့ၣ် အိၣ်စ့ၢ်ကီးဒီး ဖဲမုၢ်ကဖးဖီအစိကမီၤအတၢ်ခွဲးတၢ်ယာ်သ့ၣ်တဖၣ် အဃိဒီး အဝဲန့ၣ်န့ၣ် အိၣ်ဒီးတၢ်သဘျ့လၢ KNU ဟ့ၣ်အီၤစ့ၢ်ကီးလၢကဘၣ်မၤတၢ် အဃိဒီးဖဲန့ၣ်န့ၣ် ယအဲၣ်ဒိးတဲဒ်လဲၣ်န့ၣ် အဝဲအိၣ်ဒီးကစၢ်ခံအတၢ်မၤတဘျီဃီနၤ, မၤဝဲဒၣ် ခီပညီပှၤတဂၤန့ၣ် ဃ့ဘါထုကဖၣ်ဝဲ, ဒီးမ့ၢ်တအိၣ်ခံန့ၣ် အဝဲက့ၤသူကဒါက့ၤလၢဖဲမုၢ်ကဖးဖီအစိကမီၤသ့ၣ်တဖၣ်အထဲလဲမ့ၢ်နီၤ, မၤဝဲဘျါနၤ မၤဝဲဒ်န့ၣ်မ့ၢ်နီၤ, အဃိဒီး အမံၤဟူသၣ်ဖျါဒီးပှၤပာ်ကဲအီၤစ့ၢ်ကီးလီၤ. ဒီးလၢအကျိၤအကျဲန့ၣ် မၤတၢ်ဂ့ၤလီၤမ့ၢ်နီၤ, နာ်က့ဒီးဖဲန့ၣ်န့ၣ် ယထံၣ်ဝဲဒၣ်လၢ ဘါယွၤက့ၤ, ဘါထုကဖၣ်က့ၤ, ရူးအိၣ်လၢမူခိၣ်ပပၢ် ထါစံးထီၣ်ပတြၢၤ 23 က့ၤ, လၢတကပၤဒီး ထးမၤဂၢၢ်မၤကျၢၤဝဲဒၣ်လၢအထဲလဲပညာတဖၣ်က့ၤ လၢကမၤဘျါပှၤဆါန့ၣ်လီၤ. အဃိဒီးနမ့ၢ်ကွၢ်လၢဖီခိၣ်ဖဲ မၤဂ့ၤတၢ်ဒၣ်, ဒီးမၤဂ့ၤတၢ်ဝဲ, အနီၢ်ကစၢ်ဖျိလံာ်စီဆှံကၠိ အနီၢ်ကစၢ်ဒၣ်ဝဲန့ၣ် သိၣ်လိတၢ်လၢလံာ်စီဆှံကၠိ, ဒီးအနီၢ်ကစၢ်နၢ်ပၢၢ်လံာ်စီဆှံဒီး မၤဂ့ၤတၢ်လီၤမး. သနာ်က့ဒီးတၢ်ဝဲနမ့ၢ်က့ၤကွၢ်က့ၤလၢ တၢ်မၤလိာ်အထံၣ်ဆံကျါန့ၣ်န့ၣ် အိၣ်ဒီးကစၢ်ယွၤတဖၣ်လၢယမဲာ်ညါတဂ့ၤန့ၣ်န့ၣ်, တၢ်တခါအံၤန့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သးစ့ၢ်ကီးလီၤ. မ့ၢ်တၢ်လ့ပစီဖးဒိၣ်လၢမုၢ်မဆါတနံၤစ့ၢ်ကီးလီၤ. အဃိဒီး တၢ်မၤဘျါဒုး ပှၤဆၢဒိးန့ၢ်ဘၣ်တၢ်မၤဘျါခဲလၢာ်လီၤ. နာ်က့တၢ်မၤဘျါမ့ၢ်န့ၢ်ဒၣ်ထဲလၢနီၢ်ခိတဘျီဂီၢ်ဖိဒီး လၢသူၣ်လၢသးဒုး မ့ၢ်ဘၣ်တၢ်စၢဃာ်အီၤဒုးန့ၣ်, တၢ်မၤဘျါန့ၣ် တၢ်အိၣ်ဖှိၣ်တကြၢးဟ့ၣ်တၢ်ပျဲဘၣ်. နီၣ်ဂံၢ်ဃိး တၢ်သ့ၣ်ညါဒီး တၢ်သ့တၢ်ဘၣ်, ဖဲန့ၣ်န့ၣ် တၢ်သ့တၢ်ဘၣ်လၢ ကသံၣ်ကသီအတၢ်ကူၣ်သ့န့ၣ်န့ၣ် ကဘၣ်ပာ်လုၢ်ပာ်ပှ့ၤအဒိၣ်ကတၢၢ်န့ၣ် တၢ်မၤဘျါဟဲဒၣ်လၢကစၢ်ယွၤလီၤ. ခီပညီလၢတၢ်အိၣ်ဖှိၣ် ပမ့ၢ်ဆူးမ့ၢ်ဆါ ပလဲၤဟံးန့ၢ်အီကသံၣ်လၢကသံၣ်သရၣ်အိၣ်, ဒီးလၢပတၢ်အိၣ်ဖှိၣ်ဖိပူၤကသံၣ်သရၣ်ကပၤ, အမ့ၢ်သ့ၣ်ကအိၣ်ဒီးပှၤလၢ ဘၣ်တၢ်သ့ၣ်ညါအီၤ, ဒ်လဲၣ်လဲၣ်န့ၣ်န့ၣ် တၢ်မၤဘျါအခိၣ်သ့ၣ်န့ၣ် အိၣ်ဒၣ်လၢကစၢ်ယွၤအအိၣ်လီၤနီၤ. အန့ၣ်န့ၣ် ကဘၣ်သ့ၣ်ညါဝဲဒၣ် ကဘၣ်နၢ်ပၢၢ်ဝဲစ့ၢ်ကီးလီၤ. ခီပညီပသူကသံၣ်သ့ ပအီကသံၣ်သ့, နာ်က့ဒီးတၢ်မၤဘျါန့ၣ် ဟဲဒၣ်လၢကစၢ်ယွၤအအိၣ်လီၤန့ၣ်န့ၣ် ကဘၣ်သ့ၣ်ညါ တမ့ၢ်ဟဲလၢကသံၣ်အအိၣ်ဘၣ်, တမ့ၢ်ဟဲလၢ ပအီၣ်ပအီအဃိဘၣ်, ဟဲဒၣ်လၢကစၢ်ယွၤလီၤန့ၣ် ကဘၣ်သ့ၣ်ညါဝဲဒၣ်လီၤ. ဒီးအလီၢ်မ့ၢ်အိၣ်စ့ၢ်ကီးလၢ ကဘၣ်ဘါထုကဖၣ်လၢတၢ်နာ်ဟံးန့ၢ်ကသံၣ်ကသီအတၢ်မၤစၢၤစ့ၢ်ကီးလီၤ. အရ့ဒိၣ်ကတၢၢ်န့ၣ်န့ၣ် တၢ်ပီၢ်ယၢ်လီၤက့ၤသးလၢတၢ်ဒဲးဘးအဂီၢ်န့ၣ်န့ၣ် တၢ်တဘၣ်သးပ့ၤနီၣ်အီၤနီတဘျီဘၣ်. ခီပညီတၢ်မၤဘျါန့ၣ် စးထီၣ်သးလၢတၢ်ပီၢ်ယၢ်လၢကစၢ်ခီၣ်ထံးမဲာ်ညါလီၤ. အဃိဒီး နီၣ်ဂံၢ်ဃိးတထံၣ်န့ၣ် အဲၣ်ဒိးတဲဝဲဒၣ်လၢ ကဲပဘၣ်အိၣ်လၢခ့ခါအဆၢကတီၢ်, လၢတၢ်လဲၤထီၣ်လဲၤထီအဆၢကတီၢ်န့ၣ်န့ၣ် တၢ်မၤဘျါကအိၣ်ဒၣ်အကလုာ်ကလုာ်လီၤ. နာ်က့ဒီး တၢ်အိၣ်ဖှိၣ်ခိၣ်နၢ်ဒီးတၢ်အိၣ်ဖှိၣ်ဖိခဲလၢာ်ကဘၣ်သ့ၣ်ညါလၢတၢ်မၤဘျါအခိၣ်သ့ၣ်န့ၣ် အိၣ်ဒၣ်လၢကစၢ်ယ့ၣ်ၡူးခရံာ်အအိၣ်လီၤ. အဃိဒီးတၢ်ပီၢ်ယၢ်တၢ်ထုကဖၣ်အံၤန့ၣ်န့ၣ် တၢ်တဘၣ်လဲၤကပာ်အီၤဘၣ်မ့ၢ်နီၤ. အန့ၣ်အိၣ်ဒီးအစိကမီၤဖးဒိၣ်လၢတၢ်မၤဘျါအဂီၢ်အဃိလီၤ. နီၣ်ဂံၢ်ခွံကတၢၢ်တထံၣ်န့ၣ် တဲဝဲဒၣ်ဒ်အံၤ တၢ်အိၣ်ဖှိၣ်အဂီၢ်န့ၣ်န့ၣ် ဖဲတၢ်ထုကဖၣ်ဒိးန့ၢ်အတၢ်စံးဆၢန့ၣ်န့ၣ် ဒ်စီၤပီလူးအသိး တၢ်ဆူၣ်အိၣ်လၢ ခီပညီဖဲတၢ်ထုကဖၣ်ဒိးန့ၢ်တၢ်စံးဆၢအိၣ်အသိး ဒ်စီၤပီလူးအသိးန့ၣ် တၢ်ဆူၣ်အိၣ်လၢ ယဖံဘ့ၣ် ယဖံဘ့ၣ်လၢ်နီၤ. ဒီးတၢ်အရ့ဒိၣ်ဖဲအံၤန့ၣ်န့ၣ် ပလီၢ်သး ဒ်သိးတလီၤဘျၢလၢတၢ်သးဟးဂီၤဒီးတၢ်အခၣ်တဖၣ်အပူၤတဂ့ၤ. ဘၣ်ဆၣ်လၢတၢ်ခဲလၢာ်သ့ၣ်ညါလၢယွၤန့ၣ် အစိကမီၤထီန့ၢ်တၢ်ခဲလၢာ်တက့ၢ်. ခီပညီလၢပတၢ်ထုကဖၣ်အဃိန့ၣ်န့ၣ် ပဒိးန့ၢ်ဘၣ်တၢ်စံးဆၢအိၣ်အသိး တဘျီဘျီပတဒိးန့ၢ်ဘၣ်တၢ်စံးဆၢကအိၣ်စ့ၢ်ကီးလီၤ. အဃိဒီးလၢပတဒိးန့ၢ်ဘၣ်တၢ်စံးဆၢအဃိသတးဒီး အါ ယၤကစၢ်ယွၤတပျၢ်ယတၢ်ဒဲးဘးဘၣ်, အါ ယၤယတၢ်ဒဲးဘးဒိၣ်တလၢလီၤ, အါ ယၤယကဘၣ်သံလၢအဝဲလီၤ, တဘၣ်သးဟးဂီၤဒ်န့ၣ်တဂ့ၤ. ဘၣ်မနုၤလဲၣ်န့ၣ် ဒုးနၢ်ပၢၢ်ပှၤလၢ ပတၢ်လဲၤခီဖျိအဖီခိၣ်န့ၣ် ကစၢ်ယွၤကအဲၣ်ဒိးသိၣ်လိပှၤ, ဒီးလၢကစၢ်ယွၤအတၢ်သိၣ်လိပှၤအဃိသတးဒီး ပဘၣ်တူၢ်တၢ်အိၣ်အသိးန့ၣ် တဘျီဘျီကစၢ်ယွၤကအဲၣ်ဒိးသိၣ်လိပှၤလၢပခိၣ်ပဃၢၤ, အဃိဒီးကစၢ်ယွၤဒုးတူၢ်ပှၤတၢ်ကအိၣ်စ့ၢ်ကီးလီၤ. ဒ်လဲၣ်ဒ်လဲၣ်န့ၣ်န့ၣ် ကစၢ်ယွၤအိၣ်ဒီးအစိကမီၤ လၢတၢ်ခဲလၢာ်ခဲဆ့အဖီခိၣ် လၢပတၢ်ဆူးတၢ်ဆါအဖီခိၣ်စ့ၢ်ကီးန့ၣ်န့ၣ် ပှၤတဂၤဘၣ်တဂၤန့ၣ် ကြၢးသ့ၣ်ညါဝဲဒၣ်လီၤ. ဒီးဘျါမ့ၢ်ဂ့ၤ တဘျါမ့ၢ်ဂ့ၤ လၢယွၤလၤကပီၤန့ၣ်န့ၣ် ကဘၣ်အိၣ်ဒီးတၢ်တူၢ်ပာ်ခီၣ်ပာ်သးလၢအဂ့ၤကတၢၢ်, အန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်အမူဒါလၢကဒုးနၢ်ပၢၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လီၤ. အဃိဒီး ဖဲန့ၣ်တၢ်ဂ့ၢ်ခွံထံၣ်န့ၣ် ဘၣ်ဃးလၢ မုၢ်မဆါတနံၤတၢ်အိၣ်ဖှိၣ် ကပလီၢ်အသး ဖဲပဘၣ်ကွၢ်ဆၢၣ်မဲာ်ဒီး attack လၢ တၢ်အိၣ်ဖှိၣ်တဖုအံၤ တၢ်မၤဘျါတအိၣ်မးလဲၣ် လၢတၢ်အိၣ်ဖှိၣ်လၢန့ၣ် မၤဘျါတၢ်သ့လီၤ. တၢ်အိၣ်ဖှိၣ်တဖုအံၤန့ၣ် ပှၤနီၣ်ဒီးတၢ်နါတန့ၢ်ဘၣ် တၢ်အိၣ်ဖှိၣ်လၢန့ၣ်နီၣ်ဟးသ့လီၤ. အဃိဒီးပကဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤကအိၣ်လီၤ. ဒ်လဲၣ်လဲၣ်န့ၣ် တၢ်သ့ၣ်တဖၣ်အံၤအဖီခိၣ်န့ၣ် လၢပကကွၢ်ဆၢၣ်မဲာ်အဂီၢ်န့ၣ် ကျဲခွံဘှ့န့ၣ်မ့ၢ်တၢ်မၤစၢၤလၢပဂီၢ်လီၤ. လၢခံကတၢၢ် လၢတၢ်ခဲလၢာ်အဖီခိၣ်န့ၣ်န့ၣ် ပကဘၣ်ဟံးန့ၢ် ကစၢ်အတၢ်အဲၣ်လၢတဆီတလဲဘၣ်, ဒီးဃ့ဘါထုကဖၣ် ဒ်သိးအလၤကပီၤကအိၣ်ဖျါထီၣ်လၢပတၢ်ဂံၢ်စၢ်ဘါစၢ်, ပတၢ်ဆူးတၢ်ဆါ ပတၢ်ဖှီၣ်တၢ်ယာ်အပူၤလီၤ. လၢတၢ်ခဲလၢာ်အဖီခိၣ်န့ၣ် ပကဘၣ်ဖီၣ်ဃုာ်ဃာ်ဝဲဒၣ်, ကၠီၣ်ဃာ်ဝဲဒၣ်, ဘိၣ်ဘံဃာ်ပသးဒၣ်လၢကစၢ်ယွၤအတၢ်အဲၣ်လီၤ. လၢယွၤအတၢ်အဲၣ်ပူၤအိၣ်ဒီးတၢ်ပျၢ်, တၢ်မၤဘျါ, အိၣ်ဒီးတၢ်လီၤလး, အိၣ်ဒီးတၢ်စိတၢ်ကမီၤလီၤ. အဃိဒီးပကဘၣ်ကၠီၣ်ဃာ်ပသး, ပကဘၣ်တနုာ်လီၤပသးလၢကစၢ်ယွၤအတၢ်အဲၣ်ပူၤ, ဒီးပကအိၣ်ဒီးတၢ်ထုကဖၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပကဘၣ်မ့ၢ်ပှၤလၢအလီၣ်ဖျါထီၣ်ကစၢ်ယွၤအလၤကပီၤလီၤ. ဒ်သိးန့ၣ်န့ၣ် လၢတၢ်လၢအိၣ်ဒီးပှၤလၢဟီၣ်ခိၣ်အံၤန့ၣ် တဂၢၢ်တကျၢၤနီတမံၤဘၣ် ပကဘၣ်သ့ၣ်ညါ. အဃိဒီး တၢ်လၢတဂၢၢ်တကျၢၤန့ၣ် ကပာ်ဃုာ်ဒီးပတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ပတၢ်ဆူးတၢ်ဆါမ့ၢ်ဂ့ၤ, ဒီးပတၢ်ဖှီၣ်တၢ်ယာ်မ့ၢ်ဂ့ၤ, ပတၢ်နးတၢ်ဖှီၣ်မ့ၢ်ဂ့ၤ, တဂၢၢ်တကျၢၤနီတခါဘၣ်. ပတၢ်ထူးတၢ်တီၤ ပတၢ်ဆူလီၢ်ခီၣ်ခိၣ်ဒီး ပတတဲဒံးဘၣ်. ပတၢ်အိၣ်ဆူၣ်အိၣ်ချ့ဒၣ်က့ၤတဂၢၢ်တကျၢၤအသိးန့ၣ်န့ၣ် ပတၢ်ဆူးတၢ်ဆါလၢအိၣ်ဒီးပှၤစ့ၢ်ကီး အိၣ်ဂၢၢ်ကျၢၤတသ့ဘၣ်. တၢ်တဂၢၢ်တကျၢၤနီတမံၤဘၣ်အပူၤန့ၣ်န့ၣ် ပကဘၣ်ဟံးန့ၢ်တၢ်ဂၢၢ်တၢ်ကျၢၤလၢ ပမဲာ်ချံဝဲအမဲာ်ညါ, တၢ်လၢပထံၣ်သ့အမဲာ်ညါ လၢတၢ်နာ်တကပၤန့ၣ်လီၤ. ဒ်သိးန့ၣ်သၢမံၤတမံၤန့ၣ်န့ၣ် ပအိၣ်လၢဟီၣ်ခိၣ်လၢအလီၤကမၣ်တဘ့ၣ်အဃိဒီး ပကဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အတၢ်ဘၣ်ဒံးဘၣ်ဒွးပှၤနီၤ. မ့ၢ်စ့ၢ်ဟီၣ်ခိၣ်အလီၤကမၣ်, ယသ့ၣ်ညါလၢကစၢ်ယ့ၣ်ၡူးခရံာ်ဟးလၢပှၤဂီၢ်မုၢ်ကျါ ပှၤဂီၢ်မုၢ်ဘၣ်တဲာ်အီၤန့ၣ်, တဘျီဘျီကတဲာ်ဘၣ်ပှၤဂီၢ်မုၢ်, တဘျီဘျီဒီးအဆ့ကၤကဘၣ်ပှၤမီၢ်, တဘျီပှၤအဆ့ကၤကဘၣ်အီၤ, နဟးလၢဟီၣ်ခိၣ်ဒီးပှၤဘၣ်တဲာ်နၤကလုာ်ကလုာ်လီၤ. အဃိဒီးစီၤပီလူးတဲဒီး နဟးလၢပှၤဂီၢ်မုၢ်ကျါဒီးပှၤဂီၢ်မုၢ်ဘၣ်တဲာ်နၤသ့ဝဲသ့ၣ်. မ့ၢ်လီၤ, ဘူးလၢဟီၣ်ခိၣ်န့ၣ် ပကဘၣ်အိၣ်ဒီးတၢ်ဘၣ်ဒံးဘၣ်ဒွးလၢဟီၣ်ခိၣ်လီၤ. နာ်က့ဒီးတၢ်သ့ၣ်တဖၣ်မ့ၢ်ဒၣ်ဟီၣ်ခိၣ်အဖီခိၣ်တစိၢ်တလီၢ်ဖိလီၤ. အကတၢၢ်တထံၣ် တၢ်သံ ဖဲဟဲတုၤဝဲန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤ ပတၢ်မၤဘျါတစိၤသးလီၤ. ဒီးကမၤထူၣ်ဖျဲးပှၤလၢဟီၣ်ခိၣ်အဃံးမူခဲလၢာ်, ဒီးကဆှၢပှၤဆူကစၢ်ယွၤအခီၣ်ထံးမဲာ်ညါ, ဒီးပဘၣ်အိၣ်လၢကစၢ်ယွၤ တုၤလၢတၢ်အကတၢၢ်တအိၣ်ဘၣ်န့ၣ်လီၤ. ဒီးဖဲတၢ်သံဟဲန့ၣ်န့ၣ် တၢ်မၤဘျါန့ၣ်န့ၣ် ဟဲတုၤဖဲန့ၣ်လီၤ. ဖဲတၢ်သံဟဲန့ၣ်န့ၣ် တၢ်ဖီၣ်တၢ်ယာ်န့ၣ် ကတၢၢ်ဖဲန့ၣ်လီၤ. ဖဲတၢ်သံဟဲန့ၣ်န့ၣ် ဟီၣ်ခိၣ်အစိကမီၤန့ၣ် ကတၢၢ်ဖဲန့ၣ်လီၤ. ဒီးဝံၤလီၢ်ခံန့ၣ်န့ၣ် ပကဘၣ်တၢ်မၤကဆှီထီၣ်ကွံာ်ပှၤ, ပကဘၣ်တၢ်မၤဘျါက့ၤပှၤ, ဒီးကယဲၢ်မ့ၢ်ဟီၣ်ခိၣ်အဃံးအမူခဲလၢာ်ခဲဆ့န့ၣ် ကဘၣ်တၢ်ထူၣ်ဖျဲးကွံာ်ပှၤ, တၢ်သ့စီကွံာ်ပှၤလၢကစၢ်ယ့ၣ်ၡူးခရံာ်အသွံၣ်စီဆှံ, ဝံၤဒီးပကကူထီၣ်ကၤထီၣ်တၢ်ဝါ, ဒီးပကူၣ်ဘၣ်ဒီးကစၢ် တုၤလၢတၢ်အကတိၤ တၢ်အစိၤကတၢၢ်တသ့လၢၤဘၣ်ဃုာ်ဒီးအီၤန့ၣ်လီၤ. အန့ၣ်မ့ၢ်န့ၣ် ပတၢ်မၤဘျါနီၢ်နီၢ်ဖဲန့ၣ်လီၤ. ဒီးတဂီၤညါပမၤလိဝဲဒၣ်တၢ်မၤဘျါ လၢ ပကထံၣ်ဘၣ်ဝဲဒၣ်လၢတၢ်မၤဘျါတကပၤ ပတဲဝံၤခံခါတခါန့ၣ် ပမၤလိဘၣ်ဃးလၢတၢ်ဟီထီၣ်ကွံာ်တၢ်နါ, သၢခါတခါန့ၣ်လၢ တၢ်ဟ့ၣ်ကူၣ်လၢတၢ်အိၣ်ဖှိၣ်, ဒီးခဲအံၤပမၤကတၢၢ်က့ၤဝဲဒၣ်လၢတၢ်ခဲလၢာ်တဂၢၢ်တကျၢၤလၢဟီၣ်ခိၣ်အံၤန့ၣ်န့ၣ် ပတလိၣ်ပာ်ဂၢၢ်ပာ်ကျၢၤပသးလၢဟီၣ်ခိၣ်အပူၤစ့ၢ်ကီးဘၣ်. တၢ်လၢတဂၢၢ်တကျၢၤအံၤန့ၣ် ပမ့ၢ်ပာ်ဂၢၢ်ပာ်ကျၢၤသးစ့ၢ်ကီးမ့ၢ်တၢ်ကလီကလီလီၤ. အဃိဒီးပကပာ်ဂၢၢ်ပာ်ကျၢၤပသးလၢ တၢ်ဂၢၢ်တၢ်ကျၢၤလၢ တၢ်အကတၢၢ်တအိၣ် လၢမ့ၢ်ဝဲဒၣ် ကစၢ်အခီၣ်ထံးမဲာ်ညါန့ၣ်တက့ၢ်. မ်ယွၤဆိၣ်ဂ့ၤပှၤ ဒီးကစၢ်ယွၤအဘျုးအဖှိၣ် ပမၤလိဘၣ်ဝဲဒၣ်လံာ် Healing in the Early Church န့ၣ် ဝံၤဝဲဒၣ်လံ. စံးဘျုးကစၢ်ယွၤလၢဆှၢပှၤဝဲဒၣ် ဒီတလါညါလၢပမၤလိဘၣ်လံာ်တဘ့ၣ်န့ၣ်လီၤ. ဒီးတၢ်ဘျုးဒိၣ်မး, ယွၤဆိၣ်ဂ့ၤပှၤကိးဒံးနီၢ်ဒဲး ဟ့ၣ်လီၤတၢ်ဆၢကတီၢ်နီၤ. တၢ်ဘျုးလီၤနီၤ. တၢ်သံကွၢ်မ့ၢ်အိၣ်ဒီး ပတဲသကိး ပသရၣ်ဒၣ်ယါ. ပသရၣ်ဒိၣ်ဖိထူ တဲသကိးနီၤ, ဟ့ၣ်ဂံၢ်ဘါ တဲအါထီၣ်သ့စ့ၢ်ကီးနီၤ. BBC လဲၤဟါလၢအဂ့ၤ, အတဲပသရၣ်ဒိၣ်ဖဲအံၤနီၤ, တၢ်ဆိၣ်ဂ့ၤလီၤ. တခါန့ၣ် သရၣ်မီၣ်ငဲၢ် တၢ်သံကွၢ်ဝဲသ့ၣ်. ဒိၣ်ဘၣ်သရၣ်. အကဲပသရၣ်ဒိၣ်ဖိထူ ကဲ ဘၣ်ဃးလၢတၢ်ဟါညါအံၤ တၢ်မၤလိ ဒီးဂ့ၤဒိၣ်မးလီၤမး, တဟါညါန့ၣ် ပသရၣ်သိၣ်လိပှၤ လၢကျဲမ့ၢ်ကျဲတီလီၤမး, ဒ်သိးပှၤနီၢ်သိလ့ၣ်ဘၣ်န့ၣ် လၢကျဲမ့ၢ်ကျဲတီလီၤမး, တမ့ၢ်လၢ ဟးနီၣ်ဖဲအသး အိၣ်ဒီး limit လီၤတံၢ်လီၤဆဲး, အိၣ်ဒီးအကျိၤအကျဲလီၤတံၢ်လီၤဆဲးအဃိဒီး စံးဘျုးဘၣ်ပသရၣ်ဒိၣ်ဒိၣ်အါအါ, ဒီးစံးဘျုးကစၢ်ယွၤလၢ ပဝဲလၢပချုးန့ၢ်ဘၣ်တၢ်ဆၢကတီၢ်ဒ်အံၤ ခီပညီန့ၣ်န့ၣ် မၤတသ့ဘၣ်တမ့ၢ်ဘၣ် သ့, ဒီးသ့အကျဲဒ်လဲၣ်, ဒီးယွၤကလုၢ်ကထါတဲပှၤဒ်လဲၣ်, ပတၢ်စူၢ်တၢ်နာ်အိၣ်သးဒ်လဲၣ်ဒီး အဃိဒီး တၢ်ခုဒိၣ်မးမးနီၤ, တၢ်သိၣ်လိန့ၣ်ဂ့ၤဒိၣ်မးလီၤ. မ်တမံၤလၢ ယကလူၤကွဲးနီၣ်က့ၤလၢ တခါတခါကွဲးနီၣ်တချုးဘၣ်နီၤ, ဒီးအဝဲန့ၣ် ယဆိကမိၣ်လၢ အန့ၣ်မ့ၢ်အိၣ်ဒီး ယအဲၣ်ဒိးသးလီစ့ၢ်ကီးလၢဒ်သိးပကတဲဒ်လဲၣ်, တၢ်ဝဲန့ၣ်န့ၣ် ပမ့ၢ်သိၣ်လိက့ၤလၢတၢ်အိၣ်ဖှိၣ်ပူၤန့ၣ် တမ့ၢ်တၢ်လၢအကမၣ်ဘၣ်မး, ပဟးသိၣ်လိတၢ်လၢ ပဝဲကညီဘျၢထံတၢ်အိၣ်ဖှိၣ်အကျါန့ၣ်အပူၤန့ၣ် တမ့ၢ်အကမၣ်ဘၣ်. ဒီးလံာ်စီဆှံတၢ်မ့ၢ်တၢ်တီအိၣ်သးဒ်အံၤ, လၢညါပှၤစူၢ်က့ၤနာ်က့ၤတၢ်လၢပျၢၤသ့ၣ်တဖၣ် တၢ်စူၢ်တၢ်နာ်ဝဲဒ်အံၤ, မၤဝဲဒ်အံၤ, ဒီးအဃိဒီးတမ့ၢ်လၢတၢ်ပာ်ကဖၢလၢသးအဂီၢ်ဘၣ်, မ့ၢ်ဒၣ်လၢကစၢ်ယွၤအတၢ်ဟ့ၣ်, ဒီးအဃိဒီး ပစံးဘျုးကစၢ်ယွၤ ဒိၣ်ဒိၣ်အါအါလီၤ. ဒီးစံးဘျုးက့ၤပသရၣ်ဒိၣ်ဒိၣ်အါအါလီၤ. ကစၢ်ယွၤကဆိၣ်ဂ့ၤအီၤအါအါ, ကသိၣ်လိဘၣ်တၢ်အါအါ, ကထံၣ်န့ၢ်ဘၣ်လံာ်လၢအလုၢ်ဒိၣ်ပှ့ၤဒိၣ်အါအါ, ဒီးကဖးဘၣ်အါအါ, ဒီးပှၤလၢအမၤလိဘၣ်တၢ်သ့ၣ်တဖၣ်န့ၣ် ဆူညါတစိၤဒီးတစိၤဘၣ်တစိၤန့ၣ်န့ၣ် ယွၤကလုၢ်ကထါ ကရၤလီၤဝဲအသးလၢတကူစးဒၣ် စ့ၢ်စိဝါစ့ၢ်ကီး လၢကစၢ်ယ့ၣ်ၡူးခရံာ်အမံၤ, ဒီးစံးဘျုးစ့ၢ်ကီး အ့ဘ့န့စၢ်တၢ်အိၣ်ဖှိၣ်လၢ ဒုးအိၣ်ထီၣ်တၢ်ရဲၣ်တၢ်ကျဲၤဒ်အံၤလီၤ. ဒီးအဃိဒီးပမၤလိဒီးဂ့ၤဒိၣ်မးလီၤ. လိၣ်လၢပအိၣ်မူထွဲကန့ၢ်ဘၣ်, ပမူထွဲကန့ၢ်ဘၣ်, န့ၣ်ပတၢ်လဲၤခီဖျိဒ်အံၤစ့ၢ်န့ၣ်န့ၣ် ကအိၣ်ပှဲၤဂၤလဲၣ်, တၢ်မၤလိဒ်အံၤစ့ၢ်န့ၣ်မး, ဒီးအဃိဒီးမ့ၢ်ဒၣ်တၢ်လၢ တဂီၤညါဒုးဆိကမိၣ်ထီၣ်က့ၤပှၤ, တဘျီဘျီပတၢ်အိၣ်မူန့ၣ် ဒ်သိးပတၢ်အိၣ်မူ ပမၤလိယွၤကလုၢ်ကထါ တနံၤတနံၤ ဒ်သိးပအီၣ်တၢ်အီၣ်လီၤ. နအီၣ်တနံၤတနံၤတနံၤန့ၣ်န့ၣ် အသီတဖၣ်အသီ အသီတဖၣ်အသီန့ၣ် ဟဲလီၤ. ဒီးအဃိဒီး ပစံးဘျုးကစၢ်ယွၤလၢ ပမၤန့ၢ်ဘၣ်သးတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်လီၤ. ဘၣ်ဃးလၢတၢ်အဂၤဒုးပှၤအါဂၤကတဲသကိးသ့ ဖုရိ, ဖုရိ. တၢ်ဘျုးဒိၣ်မး, ယအဲၣ်ဒိးသံကွၢ်သရၣ်လၢ ပဘါထုကဖၣ်ဖီလာ်သုကဂီၤလီၤ ဆါ ပဖးအါဖးအဂီၢ်န့ၣ် ကစၢ်ယ့ၣ်ၡူးခရံာ်မၤယုၤပှၤ မ့မ့ၢ်ဘၣ်ဟီ ပမၤဒ်ပကျိာ်ပကျါဟီ, တခါန့ၣ် လၢလံာ်စီဆှံပူၤ ယတထံၣ်လၢကစၢ်ယ့ၣ်ၡူးခရံာ်မၤဝဲနီတဘျီဘၣ်. သရၣ်ကတဲဘၣ်ပှၤ ဖုဝံသးစူၤတဝီဒီးဖု နတဲကစၢ်ယ့ၣ်ၡူးခရံာ်တမၤန့ၢ်ပှၤဖဲလဲၣ်တခါလဲၣ်ဖု. ပကဂီၤလီၤဆဲးကဘျီဒီး ပဖီၣ်လီၤစုဒီးဘါထုကဖၣ်လၢပှၤဆါကဘျါက့ၤအဂီၢ်န့ၣ်မး, ယတထံၣ်လၢလံာ်စီဆှံပူၤလၢကစၢ်ယ့ၣ်ၡူးခရံာ်မၤယုၤပှၤနီတဘျီဘၣ်. မ့ၢ်အမၤယုၤပှၤအိၣ်တတီၤတီၤဧါမး, မ့ၢ်တဲဘၣ်ဝဲတစဲးပှၤ မ့ၢ်တၢ်ဘျုးဒိၣ်မး. ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ အဝဲတလိၣ်ဝဲဒၣ်လၢ အဝဲကဘၣ်ဟံးန့ၢ်ဝဲဒၣ်တၢ်မၤစၢၤလၢကပိာ်ကပၤဘၣ်. နာ်က့ဒီးအဝဲန့ၣ်န့ၣ် အိၣ်ဒီးတၢ်ဖီၣ်လီၤစုလၢပၢ်ကစၢ်ဒီးသးစီဆှံကစၢ်လၢအတၢ်မၤဘျါန့ၣ် အဝဲတမၤဝဲဒၣ်လၢအကစၢ်ဒၣ်ဝဲအလၤကပီၤဘၣ်, မၤဝဲဒၣ်လၢ ပၢ်လၤကပီၤ ထီဘိန့ၣ်တဲဝဲဒၣ်လၢဃ့တၢ်လၢပၢ် အဃိဒီးဖဲန့ၣ်န့ၣ်မ့ၢ်ဝဲဒၣ်လၢ လၢပတထံၣ်လၢပမဲာ်ချံဒၣ်က့ၤန့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်ဖီၣ်လီၤသးစုဒီး ပၢ်ကစၢ် ဖိကစၢ် သးစီဆှံကစၢ် ယွၤသၢတဂၤဃီ လၢအတၢ်မၤဘျါအပူၤဖဲန့ၣ် အန့ၣ်တခါ, ဒီးပမ့ၢ်က့ၤကွၢ်က့ၤလၢခံခါတခါန့ၣ် လၢတၢ်မၢဖိသ့ၣ်တဖၣ်အစိၤန့ၣ် အမ့ၢ်သ့ၣ်န့ၣ်အိၣ်ဒၣ်ဒီး ဘါထုကဖၣ်သကိး, အဃိဒီးတၢ်ဘါထုကဖၣ်သကိးန့ၣ်န့ၣ် ကအိၣ်စ့ၢ်ကီးဒၣ်လၢတၢ်ပကိးလၢ ယံာ်ကၠါစံၣ်မ့ၢ်နီၤ ကအိၣ်ဒီးတၢ်ဘူးဘူးတံၢ်တံၢ်ကွၢ်လီၤသး ဒီးဃ့ဘါထုကဖၣ်သကိး အဃိဒီးမုၢ်မဆါန့ၣ် ပကိးလၢ mass spoken prayer တၢ်ဃ့နၤဃ့ယၤဃ့တဲသ့ၣ်တဖၣ်န့ၣ်န့ၣ် ပမ့ၢ်က့ၤကွၢ်က့ၤလၢ န့ၣ်န့ၣ် လံာ်မၤတၢ်အဆၢဒိၣ် 2 ပူၤန့ၣ်န့ၣ် အိၣ်စ့ၢ်ကီးတၢ်သ့ၣ်တဖၣ်အံၤ ဖီၣ်သးစုဘါထုကဖၣ် ဒီးတီၢ်လီၤစုန့ၣ် ဖဲမုၢ်ကစီၤယၤကိာ်စ့ၢ်ကီး ဖဲယၤကိာ်အဆၢဒိၣ် 5 စ့ၢ်ကီး တဲဝဲဒၣ်စ့ၢ်ကီးဖဲန့ၣ် အဃိဒီး တၢ်တခါအံၤန့ၣ်န့ၣ် ပမ့ၢ်က့ၤကွၢ်က့ၤ လိၤလိၤလၢဖီၣ်လီၤစုအိၣ်ကဝီၤ ဒီးလံာ်မဲာ်ဖျၢၣ်ဒ်န့ၣ်ဒ်တအိၣ်ဘၣ်. နာ်က့ပက့ၤကွၢ်က့ၤလၢအ context ဒီးအတၢ်ဖံးတၢ်မၤန့ၣ်န့ၣ် မ့ၢ်တၢ်တမံၤဃီလၢအမၤဝဲဒ်န့ၣ်မ့ၢ်နီၤ ဖုနီၤ. အန့ၣ်ဒီးဖုဝံသးစူၤ နတဲအါထီၣ်ပှၤသ့စ့ၢ်ကီး ဘၣ်ဃးလၢတၢ်သံကွၢ်တခါဖီနီၤ. ယဲယတထံၣ်လၢတၢ်မၢဖိသ့ၣ်တဖၣ် ဘါထုကဖၣ်လၢပာ်ဖှိၣ်လိာ်သး ဘါထုကဖၣ်အိၣ်မး, ယတထံၣ်လၢအဝဲသ့ၣ် ကဂီၤလီၤပှၤဆူးပှၤဆါဒီးဖီၣ်လီၤစုဒီးဘါထုကဖၣ်ဒ်န့ၣ်ဒီး ယတထံၣ်လၢ အပာ်ဖျါလၢလံာ်စီဆှံပူၤနီတတီၤဘၣ်. ဒီးကစၢ်ယ့ၣ်ၡူးခရံာ်စ့ၢ်ကီးတမၤယုၤပှၤနီတတီၤဘၣ်အဃိန့ၣ်န့ၣ် ယဲယတမၤဘၣ်, ယမၤယိယိဖိလီၤ. မ့ၢ်ဘါထုကဖၣ်ဒီး ပကဂီၤလီၤသ့ၣ် ပဆ့ၣ်နီၤအိၣ် ပအိၣ်ခံဂၤသၢဂၤဒီး ပဘါတဂၤဝံၤတဂၤ တဂၤဝံၤတဂၤဒ်န့ၣ်မး. မ့မ့ၢ်လၢဆၢထၢၣ်ဒီးဖီၣ်လီၤစုဒီး ဘါထုကဖၣ်သကိးလၢပှၤဆါကဘျါက့ၤဒ်န့ၣ်ဃီဒီး ယတမၤညီနုၢ်ဘၣ်မး, တၢ်မ့ၢ်လံာ်စီဆှံပူၤယတထံၣ်ဘၣ်အဃိဒီးယတမၤမး. အဃိဒီးလၢပမုၢ်ကတၢ်ဖီၣ်လီၤစုမ့ၢ်ဂ့ၤ ဒ်သိးပတီၢ်လီၤပစုလၢအလိၤဒီး ဒ်သိးပုၢ်တဂၤဝဲၢ်တဂၤ ပတီၢ်လီၤပစုလၢအဖံတခိၣ် ပဘါထုကဖၣ် တၢ်သ့ၣ်တဖၣ်န့ၣ်န့ၣ် လၢလံာ်စီဆှံပူၤတအိၣ်လိၤလိၤသနာ်က့ဒီး လၢမုၢ်မဆါတနံၤ ဒ်သိးဒီးတၢ်ရ့လိာ်ဘၣ်ထွဲအဖီခိၣ် ဒ်သိးဒီးပၢ်တဂၤ တီၢ်လီၤဆူလၢဖိလိၤဒီးဘါထုကဖၣ်, သကိးတဂၤဖီၣ်လိာ်သးဆူလၢဖံတခိၣ်ဒီးဘါထုကဖၣ်, တၢ်သ့ၣ်တဖၣ်န့ၣ် ကဟဲကဒါက့ၤလၢပတၢ်ရ့လိာ်ဘၣ်ထွဲဒီး social အဖီခိၣ် ပမၤဒုးကအိၣ်စ့ၢ်ကီး ကသ့စ့ၢ်ကီး န့ၣ်ဒီး နတမၤစ့ၢ်ကီးန့ၣ်န့ၣ် ခီပညီလၢတမ့ၢ်ကမၣ်ဘၣ်, ဒီးမၤစ့ၢ်ကီးဒုဒီး လၢပက ခီပညီတဂၤတဂၤပတၢ်ဘၣ်ထွဲအဖီခိၣ်မး ဒ်သိးကဲပသကိးစ့ၢ်ကီး ကဲပဖီၣ်သးဆူ ကဲဘါထုကဖၣ်န့ၣ် တၢ်သ့ၣ်တဖၣ်ကအိၣ်စ့ၢ်ကီး, နာ်က့တၢ်ခါန့ၣ် ကလဲၤဝဲဒၣ်လၢတဂၤဒီးတဂၤအတၢ်ဆဲးတၢ်လၤမ့ၢ်ဂ့ၤ, အခံယူချက်အဖီခိၣ်ဒီးကလီၤဆီ, နာ်က့ဒီးတၢ်အကါဒိၣ်ကတၢၢ်န့ၣ် ဖီၣ်သးဆူမ့ၢ်တဖီၣ်သးဆူမ့ၢ်ဂ့ၤန့ၣ်န့ၣ် တၢ်နာ်အီၤဒ်န့ၣ် ကဘၣ်လဲၤသကိးဒၣ်လိၤလိၤ, ပှၤလၢအဃ့ဘါထုကဖၣ်တဂၤ ဒီးပှၤလၢအဒိးတၢ်ထုကဖၣ်တဂၤ အတၢ်နာ်န့ၣ် ကဘၣ်လဲၤလိၤလိၤလၢကစၢ်ယ့ၣ်ၡူးခရံာ်အအိၣ်လိၤလိၤနၤ, အဒိပှၤတဂၤလၢဃ့လဲၤလိၤလၢတဂၤမ့ၢ်တနာ် ဒီးပှၤတဂၤလၢအနာ်တဂၤ ပှၤလၢဃ့တဂၤမ့ၢ်တနာ်, တၢ်တခါန့ၣ်န့ၣ် ကကဲထီၣ်က့ၤဝဲဒၣ်တၢ်တခါလၢ ကမၤနီၣ်ဝဲဒၣ်တၢ်စံးဆၢမ့ၢ်နီၤ, မ့ၢ်မ့ၢ် တၢ်တခါန့ၣ်ဒ်မ့ၢ်မ့ၢ် ဘၣ်လဲၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ကမၤဘျါပှၤတဂၤဂၤန့ၣ် နနာ်, သံကွၢ်ဝဲ, ပှၤမ့ၢ်နာ်ဒီးပှၤဘျါက့ၤလီၤညါ, အဃိန့ၣ်မ့ၢ် တၢ်တခါန့ၣ် မ့မ့ၢ်လၢ ပတဲမုၢ်ဂီၤလၢဖီၣ်လိာ်သးဆူဒီးဘါထုကဖၣ် ဒီးတအိၣ်ဘၣ်မ့ၢ်, အဃိန့ၣ် ပဝဲဒ်ဒီးပတဖီၣ်လိာ်သးဆူဒီးဘါထုကဖၣ်လၢပှၤဆူးပှၤဆါအဂီၢ်နီတဘျီဘၣ်. ယနီၢ်ကစၢ်ဒၣ်န့ၣ် ယဘါထုကဖၣ်, ပမ့ၢ်လဲၤသၢဂၤလွံၢ်ဂၤဒီး ယဘါထုကဖၣ်ဝံၤ တဂၤဝံၤတဂၤ တဂၤဝံၤတဂၤ ဘါထုကဖၣ်လၢတၢ်နာ်တမံၤဃီလီၤမ့ၢ်. ဘါထုကဖၣ်ဒီး ပထံၣ်လၢအိၣ်ဒီးအစိကမီၤယံၤလၢပှၤဆါန့ၣ်ဘျါက့ၤယံၤ, ဒီးပစံးဘျုးစံးထီၣ်ပတြၢၤကစၢ်ယွၤ အဃိဒီးတၢ်လၢ လံာ်စီဆှံပူၤ တအိၣ်ဘၣ်တရၢန့ၣ် ပမၤအီၤန့ၣ် ဂ့ၤဒုဂ့ၤမ့ၢ်, သနာ်က့ ကစၢ်ယ့ၣ်ၡူးခရံာ်အီၤဒု တမၤပၠးပှၤဒ်သိးဒီး ပှၤသးဝံၣ်စံးထီၣ်ပတြၢၤယွၤ praise the Lord, hallelujah. ကစၢ်ယ့ၣ်ၡူးခရံာ်လၢလံာ်စီဆှံပှၤကညီပူၤဒီး ယတထံၣ် hallelujah, praise the Lord အိၣ်နီတထံၣ်နီတဘီဘၣ်လၢပှၤကညီကျိာ်လံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ်အီၤဒီးတမၤယုာ်ပှၤဘၣ်. သနာ်က့မ့မ့ၢ်လၢ စီၤဒၤဝံးဒုမၤဝဲလၢယွၤအဂီၢ်အိၣ်မး, စီၤဒၤဝံးန့ၣ်မၤဝဲ, လဲၤလၢတၢ်ဒုးဟဲက့ၤ နၢၤတၢ် စံးထီၣ်ပတြၢၤကစၢ်ယွၤ ဂဲၤကလံၣ်ပာ်ကဝံၤမၤဝဲ. သနာ်က့လၢပကစၢ်ယ့ၣ်ၡူးခရံာ်လၢပစူၢ်က့ၤနာ်က့ၤအီၤဒု အဝဲဒၣ်မ့ၢ်ယွၤ, အဃိဒီး တမၤယုာ်ပှၤဘၣ်. ပှၤလၢတၢ်မူထီၣ်ဂဲၤဒီးတၢ်ကရၢကရိန့ၣ် အဝဲသ့ၣ်မၤဝဲဒ်သိးဒ်သိး အဃိဒီး တၢ်လုၢ်တၢ်လၢ်န့ၣ် တမ့ၢ်ပဝဲပှၤကညီဘျၢထံခရံာ်ဖိပလုၢ်ပလၢ်လၢ ပမိၢ်ပၢ်ဖံဖုဒါလီၤတ့ၢ်န့ၢ်ပှၤဘၣ်မး. အဃိဒီး ယဲဒုဒီး ယတမၤဒီးအဝဲသ့ၣ်စ့ၢ်ကီးဘၣ်. ဒ်သိးပှၤတနီၤနီၤ တဲဘါထုကဖၣ်ပာ်လီၤထံ, ဘါထုကဖၣ် ဘါထုကဖၣ်န့ၣ်ထံဝဲအံၤအီလီၤဘျါ အမၤဒ်န့ၣ်ဘျီဒီး အဝဲတလီၤဆီဒီးထံအူဘၣ်မး. တလိၣ်ပာ်လီၤထံဝဲလဲၣ် နမၤလၢတၢ်ဖျါလၢခိ နဘါထုကဖၣ်သ့ၣ်ဒီး ပှၤဆူးပှၤဆါန့ၣ် တၢ်အီၣ်တၢ်အီမ့ၢ်ဂ့ၤ, တၢ်ကသံၣ်ကသီမ့ၢ်လၢအီၣ်ဝဲအီဝဲန့ၣ် ကစၢ်ယွၤကလူလီၤဂာ်လီၤအစိကမီၤဒီးဝံၤလီၤ. လၢပာ်လီၤဒီးထံ ပာ်လီၤဒီးသိ ဘါထုကဖၣ် တခါန့ၣ်ဒ် ယဲယတထံၣ်လၢကစၢ်ယ့ၣ်ၡူးခရံာ်မၤယုာ်ယၤဘၣ်အဃိန့ၣ် ယတမၤယုာ်ဘၣ်. သုဝဲသုမ့ၢ်သမၤမ့ၢ်သ့လၢပမၤလီၤ. လၢတၢ်ဖုသိန့ၣ် လၢတခါန့ၣ် အပျဲၢ်အဘီၣ်အစိၤန့ၣ် မၤဝဲတမံၤလၢလံာ်စီဆှံပူၤ မၤအီ လၢလံာ်ယၤကိာ်အပူၤန့ၣ် ပှၤဘၣ်ကိးပှၤသူၣ်က့သးပှၢ်လဲၤဖူအလိၤလၢသိဒီးဘါထုကဖၣ်လၢ တၢ်စူၢ်တၢ်နာ်တၢ်ထုကဖၣ်န့ၣ် ကမၤဘျါပှၤဆူးပှၤဆါလၢနအိၣ်မး တၢ်တခါန့ၣ်ဒုးမၤသ့မး လံာ်စီဆှံပူၤအိၣ်အဃိန့ၣ် နာ်က့ယတမၤနီတဘျီဘၣ် ပှၤလၢအမၤဝဲအိၣ် အဂ့ၤလီၤ တၢ်တခါန့ၣ် လၢတဲတၢ်လုၢ်တၢ်လၢ်လၢကစၢ်ယ့ၣ်ၡူးခရံာ်တမၤယုာ်ပှၤဒီးန့ၣ် ပမၤအီၤ ကစၢ်ယ့ၣ်ၡူးခရံာ်အီၤဒီး တဲပဘၣ်အိၣ်မူလီၤဂာ်အီၤဒီး အဝဲမၤဝဲဒ်လဲၣ် စံၣ်တဲၤတဲလီၤတၢ်ဘီမုၢ်တၢ်သးခုကစီၣ်ဒီးပစံၣ်တဲၤတဲလီၤ အဝဲလဲၤဒီးမၤဘျါတၢ်ဆူးတၢ်ဆါလၢအစိကမီၤ နနာ် နာ် မ့ၢ်နာ်ဒီးဘျါ ဝဲပမၤဒ်န့ၣ် ပဘါထုကဖၣ်လၢတၢ်နာ်ဒီး ပှၤဆူးပှၤဆါနာ်ဒီးဘျါ ဒ်န့ၣ်မး. မ့ၢ်လၢပပၢ်သရၣ်ဒိၣ်ဖိထူမး ကဟ့ၣ်ပှၤ comment ဝဲတစဲးမးလၢ ပဖုဖုအဟ့ၣ်ခီဟ့ၣ်နီၤပှၤတခါ. ဝံၤဒုးမးလီၤ. ပမၤလိ အဝဲန့ၣ်ပမၤလိယွၤကလုၢ်ကထါ, အဝဲမးပတဲပမၤလိယွၤကလုၢ်ကထါ, ပမၤလိဒီး ပတၢ်ထံၣ်အါလီၤ. တၢ်ဂ့ၢ်ခိၣ်တီအိၣ်ဒီးလၢ ခိၣ်တီမ့ၢ်အိၣ်ဒီးတၢ်နီၤဖးအိၣ်, ခိၣ်တီမ့ၢ်တအိၣ်ဒီးလၢတၢ်နီၤဖးတအိၣ်ဘၣ်. ဒီးအဃိဒီးတၢ်လီၢ်တၢ်ဘၣ်ဃးလၢတၢ်ဘါထုကဖၣ် ဖုသိထံ တၢ်အံၤသ့ၣ်တဖၣ်န့ၣ် ပဆိကမိၣ်ထံဒ်ကတဲကမ့ၢ်ဒၣ်တခါန့ၣ်လီၤ. ထံကူတလီခီလၢကစၢ်ယ့ၣ်ၡူးခရံာ်မံၤဘၣ်, ဒီးအဘျုးတဟါမၢ် ကမ့ၢ်ဒၣ်န့ၣ်, အဃိဒီး တၢ်ကအိၣ်ဝဲဒၣ်ကလုာ်ကလုာ်မး မုၢ်မဆါတနံၤညါန့ၣ်န့ၣ် ဘၣ်သ့ၣ်သ့ၣ်န့ၣ် လၢတၢ်စူၢ်တၢ်နာ်လၢယွၤအကလုၢ်ကထါန့ၣ်န့ၣ် တဖျါသနာ်က့ တၢ်ဖျါက့ၤလၢ ပဒ်သိးမ့ၢ်ကဖီၣ်လီၤစုဒီးဘါထုကဖၣ်, ဒ်သိးယသ့ၣ်နီၣ်ထီၣ်က့ၤ မ့ၢ်ကအဖုရိသံပှၤ ကဝီၤလီၤသးဒီးဖီၣ်လီၤသးစုဒီး ဒ်တကလုာ် ဒ်သိးစုသးတထံၣ်ဘၣ်. မ့ၢ်မ့ၢ် ပှၤမ့ၢ်ဂဲၤကလုာ်ဘၣ်, ပှၤမ့ၢ်ဂဲၤကလုာ် ပှၤဖီၣ်လီၤသးစုဒီး ဒ်သိးပှၤသးဝံၣ်ဝဲကလုာ်နးနးကလုာ်နးနးတဘျီဃီန့ၣ် ဒီပုၢ်ဝဲၢ် ပသးမ့ၢ်ဃူဘၢလၢဒ်မံဒ်နွဲၣ်အသိး အဖီၣ်လီၤသးစု, ဘၣ်သ့ၣ်သ့ၣ်ကမ့ၢ်ဒ်သိး မ့ၢ်တၢ်ဆဲးတၢ်လၤတခါအဖီခိၣ်ဒီး တၢ်ပာ်သးတဖျၢၣ်ဃီ, ဒီးယထံၣ်လၢ ပှၤလိာ်ကွဲတၢ်ဖိသ့ၣ်တဖၣ်န့ၣ်န့ၣ် ပှၤထူဘီလိသ့ၣ်တဖၣ်န့ၣ်န့ၣ် အါလၢတဘျီဖီၣ်လီၤသး တဘျီဃီန့ၣ် ပာ်သးတဖျၢၣ်ဃီဒီး တနီၤဘါထုကဖၣ်, ဘါထုကဖၣ် ဘါထုကဖၣ်ဒီး ဝံၤဒီး ယၢၤထီၣ်ဝဲဒၣ်အတၢ်အိၣ်ဖှိၣ်မံၤ ယၢၤထီၣ်ဝဲဒၣ် လၢ အတၢ်ကရၢကရိအမံၤလီၤ. ဒ်လဲၣ်ဒ်လဲၣ်ဒုး တၢ်ဝဲန့ၣ်ကမ့ၢ်ဒၣ်လၢဒ်သိးမ့ၢ်က ဖုရိတဲအသိးဒီး ကမ့ၢ်ဒၣ်လၢ တၢ်ဆဲးတၢ်လၤတမံၤ, အဃိဒီး ထံထဲခံအသၢဂၤ သုမ့ၢ်အိၣ်ဖှိၣ်လၢယမံၤဒီးယအိၣ်ဒီးသုလီၤ. တဘျီန့ၣ် ဒီးပှၤဆူးပှၤဆါကအိၣ်ဝဲဒၣ်ကလုာ်ကလုာ်, တၢ်လၢပှၤဆူးပှၤဆါဘျါတဘျါဒုးအိၣ်ဒၣ်လၢကစၢ်အစုပူၤန့ၣ် ပဝဲပမူပဒါဒုး ပဘါထုကဖၣ်လီၤမးလီၤ. ပဘါထုကဖၣ်အဃိ ပှၤတဂၤဘါထုကဖၣ်အဃိဘျါ မ့ၢ် ဒ်န့ၣ်ဒုး အထံကါလၢအတၢ်နာ်လီၤ. အဃိဒီးတဘျီဘျီပတၢ်နာ်စူၢ်ဂ့ၤဂီၤဘၣ်, လဲၤဆူအံၤတပူၤ လဲၤဆူနုၢ်တပူၤဒီး ပသးစူၢ်ဂ့ၤဂီၤဘၣ်. ဒ်န့ၣ်အဃိဒီး လၢညါ ပအိၣ်တဘျီတဘျီမး လၢပအိၣ်လၢတီအူ ပှၤမ့ၢ်လဲၤဘါထုကဖၣ်လၢနီၢ်မူဘီကစၢၢ်န့ၣ် အဝဲ အဒ်အံၤဘၣ်. အဃိဒီး လၢသရိာ်ဘူးဘူးလၢ အဟံၣ်ကပၤန့ၣ် အတဟဲထီၣ်ဘၣ်. သနာ်က့ပှၤလဲၤလၢဖဲန့ၣ်လဲၤနၤ ပှၤအၢဒ်န့ၣ်စ့ၢ်န့ၣ်ဘၣ်, ဒ်န့ၣ်စ့ၢ်န့ၣ်အိၣ်. အဃိဒီး တဘျီတဘျီန့ၣ်န့ၣ် ပတၢ်စူၢ်တၢ်နာ်န့ၣ် စူၢ်ဂ့ၤဂီၤပှၤဆူအံၤဆူနုၢ်ဒီး တဘျီဘျီန့ၣ် အတကဲထီၣ်ကဒါက့ၤ ပကဲခရံာ်ဖိလၢအစူၢ်ဂ့ၤဂီၤအသးဆူအံၤဆူနုၢ်မးနီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တမံၤ, ဒီးဝံၤဒီးမ့ၢ်က တၢ်ဖုလၢသိ တၢ်ဘါထုကဖၣ်တၢ်အံၤသ့ၣ်တဖၣ်အိၣ်လီၤ. သိဒုး အါတက့ၢ်ပဘါထုကဖၣ်မး ဒ်သိးမ့ၢ်ကဖုရိတဲန့ၣ်န့ၣ် ယဲလၢယသ့ၣ်နီၣ်ထီၣ်က့ၤဘၣ်, ယသ့ၣ်နီၣ်ထီၣ်က့ၤ ဒီးဝံၤဒီး ပသု တၢ်ပီးတၢ်လီလၢပကသုအဂၤတၢ်မနုၤမးတအိၣ်ဘၣ် တၢ်လၢအညီလၢပဂီၢ်ဒီး ပဟံးန့ၢ်ဝဲဒၣ်ထံပဘါထုကဖၣ်ဒီး ဒုးအိၣ်ဘူးမး, ဒုးအိၣ်ဘူးတမ့ၢ်လၢ အဝဲန့ၣ်န့ၣ် မၤတဂၤထံလၢ တဖျၢၣ်တဖျၢၣ်တဖျၢၣ်ဒ်အံၤစ့ၢ်ဘၣ်မးနီၤ. လၢအပူၤကွံာ်ယတဲဘူးတဘျီန့ၣ် ယလဲၤလၢတၢ်မၢလီၤ တၢ်ဖိဖိ ဖိသၣ်ဖိတဂၤန့ၣ်န့ၣ် အဝဲန့ၣ်တကတိၤတၢ်ဘၣ်နၤ, ဒီးဘှီလီၤလၢအသွံၣ်, တကတိၤတၢ်ဘၣ်ထံးတၢ်မ့ၢ်ထံးအတၢ်ထီၣ်ခဲအံၤခဲအံၤလီၤ. ဒီးမ့ၢ်ကသိဒုး သိတမၤအီၤဘၣ်. ဒီးအဃိဒီး ဘါထုကဖၣ် ဘါထုကဖၣ်, ဒီးဝံၤဒီးတကတိၤတၢ်နီတစဲးစဲးဘၣ်. ဒီးသံကွၢ်အီၤဒ်လဲၣ်ဒ်လဲၣ်န့ၣ် တအီၣ်တအီကဒီးတၢ်ဘၣ်. ဒီးဒ်လဲၣ်ဒ်လဲၣ်န့ၣ်မး, ဒီးယတဲ ယထံဖိအိၣ်တခါ, ဒီးယ တၢ်လၢယ ခါန့ၣ် ပဘါထုကဖၣ်, ဘါထုကဖၣ်ဒီးဆူၣ်ဆူၣ်ဝါ, ယတဲအိၣ်လီၤထံ, မ့ၢ်အိၣ်လီၤထံန့ၣ်, အိၣ်လီၤထံတကွံ, ဒီးအဝဲ အအိၣ်ဝဲနီၤ, အအိၣ်ဝဲနီၤ. အခီပညီ ပဆီတလဲက့ၤ ဆိကမိၣ် ပဆီတလဲက့ၤ ပကတဲဒ်လဲၣ်, အခိၣ်နူာ်အတၢ်ဆှၢအီၤ, တမ့ၢ်လၢ တၢ်စိတၢ်ကမီၤလၢထံဘၣ်မး, တၢ်စိတၢ်ကမီၤဟဲလၢလၢကစၢ်ယွၤ, ဒီးယတဲအိၣ်လီၤထံ, မၤတကွံ ခံကွံ သၢကွံ, ဒီးယကတိၤဒီးတၢ်လၢအီၤလီၤ တဘျီဃီန့ၣ် အစံးဆၢယၤ, ဒီးတမ့ၢ်လၢထံအစိကမီၤဘၣ်မး, တၢ်ဝဲန့ၣ်မ့ၢ်ဒၣ် တၢ်လၢမ့ၢ်ဒၣ် တဘျီဘျီပှၤတဂၤခိၣ်နူာ်ဆၢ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 ဒီး တုၤဒၣ်လဲာ်န့ၣ် အဝဲ ပကတဲန့ၣ် ကၠီၤရံၤအသး တကျၢၤလီၤ, ကၠီၤရံၤအသးတကျၢၤလီၤ. အဝဲန့ၣ်န့ၣ် ဒ်သိးမုၣ်ကီၤလံၢ်ဟံးန့ၢ်တၢ်စိတၢ်ကမီၤ လၢအဝဲအပူၤ, ဒီးဝံၤဒီး လၢခံကတိၤဒီးတၢ်, ဒီးကဲထီၣ်ထီၣ်ကၠိမး မၤလိမၤဒိးတၢ် အသးစၢ်မုၣ်ဖိတဂၤ, ဒီးအဝဲလၢ ပစံးဘျုးကစၢ်ယွၤ, ဒီးအဝဲဒီးကစၢ်ယွၤဘျါအီၤလီၤမး တမ့ၢ်လၢ ပအိၣ်ဒီးပစိပကမီၤ ပမၤတဘၣ် ပဘါထုကဖၣ်လၢပှၤသံအိၣ်တဘျုးဂၤအီၤလီၤ. ဒီးကစၢ်ယွၤဘျုးဖှိၣ်လၢဘျါက့ၤအီၤလီၤ. လၢအပူၤကွံာ်တယံာ်ဒံးဘၣ်, ပှၤဖိသၣ်ဖိတဂၤဟဲ အတၢ်ဆါနး, အတၢ်ဆါနး, လဲၤကူစါအသးလၢကံၢ်မဲန့ၣ်တဘျါဘၣ်. ဟဲက့ၤကူစါအသးလၢဖဲလဲၣ်န့ၣ် လၢမီၣ်လမၠဲၣ် ခံနွံတဘျါဘၣ်. ပှၤတဲနဘၣ်ဟဲက့ၤလၢနဘၣ်လဲၤလၢဝ့ၢ်တကူၣ်ဒီး အဝဲအိၣ်လၢဖးပူၤတခီ, အတနၢ်ပၢၢ်ပယီၤကျိာ်ဘၣ်, အမိၢ်တနၢ်ပၢၢ်ပယီၤကျိာ်ဘၣ်. ဒီးဝံၤဒီးဟဲတုၤလၢဖဲန့ၣ်ဒီး အဒီပုၢ်ဝဲၢ်သ့ၣ်အိၣ်လၢ Australia ဖဲန့ၣ် တၢ်ဟဲကွၢ် ယလံၤခွါတဂၤန့ၣ်ထီၣ်တၢ်ဆါဟံၣ်, ဒီးဖိသၣ်ဖိ လဲၤကွၢ်အီၤ ဖိသၣ်ဖိလီၤသးကညီၤ, ဒီးကတိၤတၢ်တသ့ၣ်နီၣ်အသးလၢၤဘၣ် အိၣ်လၢလီၤမံဖိဃီလီၤ. ဒီးအမိၢ်အီၤန့ၣ် အမိၢ် အဒီပုၢ်ဝဲၢ်ဟံၣ်ဖိဃီဖိတမ့ၢ်ပှၤခရံာ်ဖိဘၣ်, ပဘါသီခါ, တဲအီၤပဘါထုကဖၣ်သၢ တဲအီၤ, ပှၤလၢမၤဘျါသ့န့ၣ်ကစၢ်ယွၤလီၤ. ဒီးဘါထုကဖၣ်, ဒီးဝံၤဒီး ပမ့ၢ်တဲန့ၣ်, ဒီးလၢခံတနွံပှဲၤလီၤဒီး ဖိသၣ်န့ၣ်သံလီၤ, သံလီၤ. ဒီးဖဲအမိၢ်ထီၣ်လၢတၢ်ဆါဟံၣ်အဆၢကတီၢ်န့ၣ် တဲဝဲဒၣ် သးဖိခွါဝဲန့ၣ်မး အလဲၤသံကွၢ်လၢတၢ်ဆါဟံၣ်န့ၣ် အဝဲကတိၤပှၤပယီၤကျိာ်တဘၣ်, ပှၤကညီတၢ်ဆါဟံၣ်တအိၣ်ဝဲ တဲဝဲဒၣ်. ဘၣ်မနုၤလဲၣ် လဲၤသံကွၢ်ပှၤဒ်န့ၣ်ဒီးပှၤအ့ၣ်လိာ်နၤ, ပှၤအ့ၣ်လိာ်ပှၤကိးဃါအီၤဖဲန့ၣ်, ဒီးတၢ်လၢဒုးသ့ၣ်နီၣ်ထီၣ်က့ၤယၤဂ့ၤ တၢ်မနုၤလဲၣ်န့ၣ်, ပှၤကညီတၢ်ဆါဟံၣ်တအိၣ်ဝဲ, ပှၤကညီကသံၣ်သရၣ်တအိၣ်ဝဲ, သံကွၢ်တၢ်ကတိၤဝဲန့ၣ်န့ၣ်, လၢယဂီၢ်န့ၣ် ကဲလီၤလၢတၢ်တာ်တၢ်ဒီးပှၤလၢ မုၢ်မဆါတနံၤညါန့ၣ်န့ၣ် ပလိၣ်ဘၣ်ကညီကသံၣ်သရၣ်အါအါလီၤ. ကညီကသံၣ်သရၣ်ဒီးမါန့ၣ် ကညီအတၢ်ဆါဟံၣ်ကဘၣ်အိၣ်ဝဲ, ပှၤကညီအတၢ်ဆါဟံၣ်ဒီးပှၤခရံာ်ဖိအတၢ်ဆါဟံၣ် လၢဘါထုကဖၣ်လၢပှၤဆူးပှၤဆါအဂီၢ်မ့ၢ်ဂ့ၤ, ကသံၣ်သရၣ်လၢကူစါတၢ်အဂီၢ်မ့ၢ်ဂ့ၤ, ဒီးပှဲၤဒီးယွၤကလုၢ်ကထါန့ၣ် ပှၤကမၤန့ၢ်ဘၣ်သးတၢ်ဂံၢ်တၢ်ဘါ, သးတၢ်ဂံၢ်တၢ်ဘါဒီးနီၢ်ခိတၢ်ဂံၢ်တၢ်ဘါမး, ယဆိကမိၣ်ဒီးဒ်န့ၣ်, ဒီးဝံၤဒီးလၢ တုၤမ့ၢ်အဆၢကတီၢ်ဘၣ်ဒီးအဝဲသံလီၤ. အသံဒီးမၤဒ်လဲၣ်, ယတဲအီၤ ဘၣ်မၤန့ၢ်နၤဒ်လဲၣ်, နအဲၣ်ဒိးသးလီဒ်လဲၣ်, ဒီးဖိသၣ်ဖိယဲၢ်နံၤ, ဘၣ်ပာ်လီၤန့ၢ်နၤ, ဘၣ်ခူၣ်လီၤန့ၢ်နၤ, မ့တမ့ၢ်ဘၣ်န့ၣ် အဲၣ်ဒိးဃိဧါ. အဃိဒီး တၢၣ်ပီၣ်တၢ်လၢနဟံၣ်ဖိဃီဖိ, ဒီးဝံၤဒီးတၢ်လၢတၢ်စ့ၢ်ခဲလၢာ်ပမၤန့ၢ်အီၤ, ဝံၤဒီးယလဲၤဆှၢကဒါက့ၤလၢဘံလ့, ဒီးဝံၤဒီးက့ၤစိာ်ဝဲဒၣ်အဝဲလဲၤဃိန့ၣ်, က့ၤစိာ်ဝဲဒၣ်အဃံ, အဃံ, အဃံဒီးဖျါသ့ၣ်တဖၣ်, က့ၤစိာ်ဝဲ, က့ၤလၢဘံလ့နီၤမး အတသ့ၣ်ညါတၢ်လီၢ်တၢ်ကျဲဘၣ်, ဘၣ်ဟးဃုာ်ကွံာ်, ဒ်လဲၣ်ဒ်လဲၣ်န့ၣ် တၢ်လၢယအဲၣ်ဒိးတဲ လၢကတီၢ်ဒီးနၤခဲအံၤန့ၣ် ဒ်သိးမ့ၢ်ကပတဲအသိးလီၤ. တဂၤတဂၤန့ၣ် အတၢ်သူတၢ်စွဲဒီးတဘျီဘျီ, မ့ၢ်တဘျီဘျီလၢ ဘၣ်သ့ၣ်သ့ၣ် လံာ်စီဆှံလိၤလိၤဒ်န့ၣ် အတအိၣ်သနာ်က့န့ၣ် တဘျီဘျီလၢတၢ်ဂ့ၢ်ဖီခိၣ် တဘျီဘျီလၢ မ့ၢ်အိၣ်ကသံၣ်ဖီၣ်ဒီး အိၣ်ကသံၣ်ဖီၣ်ဒီး ဘၣ်ဘါထုကဖၣ်မး ဖီၣ်လီၤကသံၣ်ဖီၣ်, paracetamol ဖိတဖျၢၣ်န့ၣ် ကစၢ်ယွၤဧၢ ဆိၣ်ဂ့ၤဘၣ်ကသံၣ်ဖီၣ်, နစိနကမီၤကမၣ်တၢ်, ဆိၣ်ဂ့ၤဘၣ်တၢ်အီၣ်တၢ်အီလၢ ယွၤစိကမီၤအဃိဒီး ကန့ၢ်က့ၤတၢ်ဂံၢ်တၢ်ဘါ, တဘျီဘျီန့ၣ် ကမ့ၢ်အဒ်န့ၣ်လီၤမးနီၤ, တမ့ၢ်လၢထံမၤဘျါတၢ်ဘၣ်, တမ့ၢ်စ့ၢ်ကီးလၢ အိၣ်ဒီးအစိကမီၤလၢမၤတၢ်, တၢ်စိတၢ်ကမီၤအိၣ်ဒၣ်လၢကစၢ်ယ့ၣ်ၡူးခရံာ်လီၤ. ဒီးတဘျီဘျီစ့ၢ်ကီးန့ၣ် ကမ့ၢ်စ့ၢ်ကီး ကစၢ်ယွၤမ့ၢ်ဟ့ၣ်ပှၤသးတၢ်ဟ့ၣ်မးပမၤန့ၣ်လီၤ. သးတၢ်ဟ့ၣ်မ့ၢ်တအိၣ်ဒီးလၢ ပမူပဒါအိၣ်ဒၣ်လၢပဘၣ်ဘါထုကဖၣ်. တၢ်ဘျုးလီၤ.